ဖိအိၣ်ဝဲဒၣ်ဃုဘီနွံဘီလီၤ. အဝဲန့ၣ်တၢ်ဂ့ၢ်ဖိဃုဘီနွံဘီလၢ ပကတဲသကိးအီၤန့ၣ် ခီပညီ တမ့ၢ်တၢ်အသီဘၣ် ပသ့ၣ်ညါတ့ၢ်လံ. အဃိန့ၣ် ပတၢ်မ့ၢ်တၢ်အိၣ်ဖှိၣ်ဖိန့ၣ် ပကဘၣ်မ့ၢ်တၢ်အိၣ်ဖှိၣ်ဖိလၢအဟူးဂဲၤ တၢ်ဂ့ၢ်ဖိဃုထံၣ်, တၢ်တၢတထံၣ်န့ၣ် ပကဘၣ်မ့ၢ်တၢ်အိၣ်ဖှိၣ်ဖိလၢအဟူးဂဲၤလီၤ. ပအိၣ်လၢတၢ်အိၣ်ဖှိၣ်ပူၤန့ၣ် ပအိၣ်ဒၣ်ပမံၤဒီး ပမ့ၢ်တဟူးတဂဲၤန့ၣ် တမ့ၢ်ဒ်တၢ်စ့ၢ်ကီးဘၣ်. ဒီးခံထံၣ်တထံၣ်န့ၣ် ပကဘၣ်မ့ၢ်တၢ်အိၣ်ဖှိၣ်ဖိလၢ အအိၣ်ဃူအိၣ်ဖိး, အဃိန့ၣ် ပတဟူးတဂဲၤဘၣ်ဒီး တဂ့ၤစ့ၢ်ကီးဘၣ်. ပဟူးပဂဲၤလၢအတဒုးကဲထီၣ်တၢ်ဃူတၢ်ဖိးလၢတၢ်အိၣ်ဖှိၣ်ပူၤဒီး တဂ့ၤစ့ၢ်ကီးဘၣ်. ဒ်န့ၣ်အသိး သၢခါတခါန့ၣ် တၢ်အိၣ်ဖှိၣ်န့ၣ် တဘၣ်မ့ၢ်ထဲပတၢ်ဘၣ်သးဘၣ်. အဃိန့ၣ် လၢပတၢ်အိၣ်ဖှိၣ်ပူၤန့ၣ် တဘျီတခီၣ် ပှၤတဂၤ အဲၣ်ဒိးထဲအတၢ်ဘၣ်သးလီၤ, သးပှၢ်တဂၤအဲၣ်ဒိးထဲအတၢ်ဘၣ်သးလီၤ, သရၣ်အဲၣ်ဒိးထဲအတၢ်ဘၣ်သးလီၤ, တၢ်အိၣ်ဖှိၣ်လၢပှၤဟဲသူၣ်ထီၣ်တၢ်အံၤန့ၣ် အဲၣ်ဒိးအတၢ်ဘၣ်သးလီၤ. အဃိန့ၣ် ပဘၣ်သ့ၣ်ညါတၢ်အိၣ်ဖှိၣ်အီၤဒုးတမ့ၢ်ပတၢ်ဘၣ်, မ့ၢ်ဝဲဒၣ်ခရံာ်အတၢ်အိၣ်ဖှိၣ်အဃိန့ၣ် ပဝဲပှၤစူၢ်က့ၤနာ်က့ၤတၢ်ခဲလၢာ် ပမ့ၢ်ပှၤလၢအပာ်ဖှိၣ်သကိး ပှၤစူၢ်က့ၤနာ်က့ၤတၢ်ပာ်ဖှိၣ်ထီၣ်အသးန့ၣ် ကဲထီၣ်တၢ်အိၣ်ဖှိၣ်အဃိန့ၣ် တမ့ၢ်ထဲလၢပဘၣ်သးတဂၤဒီးကဘၣ်ဝံၤဘၣ်. ကဘၣ်မ့ၢ်ဝဲဒၣ်ဒ် လံာ်စီဆှံတၢ်မ့ၢ်တၢ်တီဟဲဝဲအသိး ပှၤအါဂၤအတၢ်သးဟူဃီၤလီၤပလိာ်ဒီး ကဘၣ်မ့ၢ်စ့ၢ်ကီးလၢတၢ်လၢအဘၣ်ထွဲလိာ်သးဒီး တၢ်အိၣ်ဖှိၣ် ဘၣ်ထွဲလိာ်သးဒီးလံာ်စီဆှံအတၢ်မ့ၢ်တၢ်တီန့ၣ်လီၤ. လွံၢ်ခါတခါန့ၣ် ဒ်တၢ်အိၣ်ဖှိၣ်ဖိတဂၤအသိးန့ၣ် ဘၣ်ဘါထုကဖၣ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အဂီၢ် တၢ်တခါအံၤဒုးပသ့ၣ်ညါတ့ၢ်လံ ဒီးပကဘါထုကဖၣ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အဂီၢ် လီၤဆီဒၣ်တၢ်လၢတၢ်အိၣ်ဖှိၣ်သရၣ် ပှၤလၢအဆှၢတၢ်သ့ၣ်တဖၣ်အဂီၢ်န့ၣ် ဟီဒုဒီး အလီၢ်အိၣ်ဝဲလီၤ. အဃိန့ၣ် ပကကွၢ်ခဲကတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘၣ်မနုၤအဃိလၢအလီၢ်အိၣ်ဝဲန့ၣ်လဲၣ်. အါစုအါဘျီနီၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တနီၤနီၤန့ၣ် ကဘါထုကဖၣ်လၢခိၣ်နၢ်အဂီၢ်တဂ့ၤ အကစၢ်အဂီၢ်မးတဘါဝဲဘၣ်အိၣ်စ့ၢ်ကီးလီၤ. အဃိန့ၣ်ဒုး အဝဲန့ၣ်မ့ၢ်စ့ၢ်ကီး ပဝဲခိၣ်နၢ်သ့ၣ်တဖၣ်တၢ်လီၤတူာ်လီၤကာ်လၢပကဘၣ်ဟံးစုနဲၣ်ကျဲဒုးသ့ၣ်ညါဒုးဒိၣ်ထီၣ်ဒုးနၢ်ပၢၢ်စ့ၢ်ကီးန့ၣ်လီၤ. ဒီးယဲၢ်ခါတခါန့ၣ် တဲဒၣ်ယကဆှၢယဟံၣ်ဖိဃီဖိဒ်သိးဒီးကမ့ၢ်ဝဲဒၣ်တၢ်အိၣ်ဖှိၣ်ဖိလၢ အအိၣ်ဆူၣ်အိၣ်ချ့ တၢ်အိၣ်ဖှိၣ်ဖိလၢအကဲထီၣ်တၢ်အိၣ်ဖှိၣ်အတၢ်ဂံၢ်တၢ်ဘါန့ၣ် ခီပညီပဝဲဒၣ်တစိၤဝံၤဒီးပှၤဆူခံတစိၤန့ၣ် ပဟံၣ်ဖိဃီဖိပဖိပလံၤသ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ် ကဲထီၣ်စ့ၢ်ကီးတၢ်အိၣ်ဖှိၣ်ဖိ. အဃိန့ၣ် ပထံၣ်ဘၣ်လၢထံကီၢ်လၢဖဲအံၤန့ၣ် လီၤဆီဒၣ်တၢ်ဖိလံၤဟဲလီၤစၢၤတစိၤဘၣ်တစိၤန့ၣ် တမ့ၢ်လၢခရံာ်ဖိ တမ့ၢ်လၢတၢ်အိၣ်ဖှိၣ်ဖိအဃိန့ၣ် မိၢ်ပၢ်သ့ၣ်တဖၣ်န့ၣ် မ့ၢ်လၢပူၤကွံာ်ဒီးတၢ်အိၣ်ဖှိၣ်န့ၣ် ဟးဂီၤကွံာ်လီၤ, တၢ်အိၣ်ဖှိၣ်န့ၣ်သံကွံာ်လီၤ. အဃိန့ၣ် ဒ်သိးဒီးသုတသံကွံာ်တဂ့ၤအဂီၢ် ကမူထီၣ်ကဒိၣ်ထီၣ်န့ၣ် ပဖိပလံၤပဟံၣ်ဖိဃီဖိန့ၣ် ကဘၣ်မ့ၢ်ဝဲဒၣ်တၢ်အိၣ်ဖှိၣ်ဖိလၢအဟူးဂဲၤ တချုးဖဲပဝဲမိၢ်ပၢ်သ့ၣ်တဖၣ်လဲၤပူၤကွံာ်ဒံးဆၢကတီၢ်န့ၣ် ပဖိပလံၤသ့ၣ်တဖၣ်န့ၣ် ကဘၣ်ကဲထီၣ်တၢ်အိၣ်ဖှိၣ်ဖိလၢအဂ့ၤလံ. ဒီးလွံၢ် ယဲၢ်ခါတခါ ဃုခါတခါန့ၣ် ခီပညီယကဒုးကဲထီၣ် ယကမၤဒိၣ်ထီၣ်ထီထီၣ်ယတၢ်အိၣ်ဖှိၣ်လၢ ယတၢ်ထူးတၢ်တီၤတၢ်စုလီၢ်ခီၣ်ခိၣ် ခီပညီလၢတၢ်အိၣ်ဖှိၣ်ပူၤန့ၣ် ဒ်သိးတၢ်အိၣ်ဖှိၣ်န့ၣ် ကထူးထီၣ်တီၤထီၣ်တၢ်အိၣ်ဖှိၣ်န့ၣ် ကလၢထီၣ်ပှဲၤထီၣ် တမ့ၢ်ထဲလၢထူးထီၣ်တီၤထီၣ်လၢကျိၣ်စ့ဘၣ်, ကထူးထီၣ်တီၤထီၣ်လၢကိးကပၤဒဲး လၢသူၣ်ဂ့ၤသးကျိၤမ့ၢ်ဂ့ၤ, ထူးထီၣ်တီၤထီၣ်လၢ တၢ်ပၢတၢ်ဆှၢတၢ်ဖံးတၢ်မၤသကိးမ့ၢ်ဂ့ၤ, ဒိၣ်ထီၣ်ထီထီၣ်လၢတၢ်ကိးကပၤဒဲးန့ၣ် ပကဘၣ်ဟ့ၣ်လီၤသကိးပတၢ်ဟ့ၣ်, ပတၢ်ဟ့ၣ်န့ၣ် တမ့ၢ်ထဲလၢကျိၣ်စ့ဘၣ်, ခီပညီပဟ့ၣ်လီၤပတၢ်လၢ်, ပဟ့ၣ်လီၤတၢ်ဆၢကတီၢ်, ပဟ့ၣ်လီၤ ပနီၢ်ခိဂံၢ်ဘါ တၢ်သ့ၣ်တဖၣ်န့ၣ် ပာ်ဃုာ်ဝဲ. အဃိန့ၣ် ပဆိကမိၣ်တၢ်ဟ့ၣ်န့ၣ် ထဲကျိၣ်စ့တခါန့ၣ် တဝံၤဘၣ်. မ့ၢ်အိၣ်ထဲကျိၣ်စ့န့ၣ် နမၤတၢ်တသ့စ့ၢ်ကီးဘၣ်, ကဘၣ်ပာ်ဃုာ်ဒီးတၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ် အဆိကတၢၢ်ပကကွၢ်တခါအံၤန့ၣ် ယမ့ၢ်တၢ်အိၣ်ဖှိၣ်ဖိ, ခီပညီလံာ်မၤတၢ် အဆၢဖးဒိၣ် 2 အဆၢဖိ 47 န့ၣ် တဲဒၣ်, ဒီးပှၤတုၤလၢတၢ်အုၣ်က့ၤခီၣ်က့ၤတဖၣ်န့ၣ် ယွၤပာ်ဖှိၣ်က့ၤဝဲလၢတၢ်အိၣ်ဖှိၣ်အပူၤသ့သ့တနံၤလီၤ. ဖဲလံာ်မၤတၢ်အဆၢဖးဒိၣ် 2 န့ၣ် ပကထံၣ်ဘၣ် ပှၤတၢ်မၢဖိသ့ၣ်တဖၣ်န့ၣ် စံၣ်တဲၤတဲလီၤတၢ်ဝံၤဒီး ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အါထီၣ်ဝဲ, ဒီးတုၤမ့ၢ်အအါထီၣ်ဒီး ဘၣ်တၢ်ပာ်ဖှိၣ်အီၤလၢ တၢ်ဒုးအိၣ်ထီၣ်ဝဲဒၣ်တၢ်အိၣ်ဖှိၣ်န့ၣ်လီၤ. ခီပညီပှၤစူၢ်က့ၤနာ်က့ၤတၢ်ပာ်ဖှိၣ်ထီၣ်အသး ယဲၢ်ဂၤဃုဂၤအဂၤ 10 20 ဘျီန့ၣ် အဝဲန့ၣ် ကဘၣ်ကဲထီၣ်ဝဲဒၣ်တၢ်အိၣ်ဖှိၣ်လၢ အမ့ၢ်ဝဲဒၣ်ခရံာ်အတၢ်အိၣ်ဖှိၣ်န့ၣ်လီၤ. အဃိန့ၣ် ဖဲအံၤန့ၣ် ပာ်ဖျါထီၣ်ဝဲဒၣ် တုၤပှၤတုၤလၢတၢ်အုၣ်က့ၤခီၣ်က့ၤတဖၣ်, ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အါထီၣ်ဒီး ဘၣ်တၢ်ပာ်ဖှိၣ်အီၤလၢ တၢ်အိၣ်ဖှိၣ် ဘၣ်တၢ်ပာ်ဖှိၣ်အီၤလၢတၢ်အိၣ်ဖှိၣ်ပူၤသ့သ့တနံၤလီၤ. ပမ့ၢ်ကွၢ်ဖဲ 47 န့ၣ် 46 န့ၣ် တၢ်အိၣ်ဖှိၣ်မၤသကိးတၢ်မနုၤလဲၣ်. အိၣ်ဒီးတၢ်ဘါထုကဖၣ်, အိၣ်ဒီးတၢ်စိာ်ဘျဲးကိၣ်, ဒီးအိၣ်ဒီးတၢ်မၤလိသကိးကစၢ်ယွၤကလုၢ်ကထါ, အိၣ်ဒီးတၢ်သူၣ်ခုသးခု. ဖဲအဆၢဖိ 41 န့ၣ်, လံာ်မၤတၢ်အဆၢဖးဒိၣ် လံာ်မၤတၢ်အဆၢဖးဒိၣ် 2 အဆၢဖိ 41 န့ၣ် တဲဒၣ် မၤသးဒ်န့ၣ်ဒီး ပှၤလၢအတူၢ်လိာ်အကလုၢ်တဖၣ်န့ၣ် ဒိးဘျၢအသး, ဒီးတၢ်လၢမုၢ်တနံၤန့ၣ် တၢ်ပာ်ဖှိၣ်ပှၤ 3000 ဃၣ်ဃၣ်လီၤ. ဒီးအဝဲသ့ၣ်တဖၣ်န့ၣ် အိၣ်ဝဲတဘိယူၢ်ဃီလၢပှၤတၢ်မၤဖိအတၢ်သိၣ်တၢ်သီအပူၤ, ဒီးလၢတၢ်ရ့လိာ်ဒီးတၢ်စိာ်ပျဲၢ်ကိၣ်ဒီးတၢ်ဘါထုကဖၣ်အပူၤလီၤ. ပမ့ၢ်ကွၢ်ဖဲန့ၣ်န့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အိၣ်လၢတၢ်မၤဖိအတၢ်သိၣ်တၢ်သီအဖီလာ်, အိၣ်ဒီးတၢ်ဘါထုကဖၣ်သကိး, အိၣ်ဒီးတၢ်ရ့လိာ်မုာ်လိာ်လၢတၢ်ဟံးန့ၢ်သကိးဘူၣ်န့ၣ် ပမ့ၢ်တဲလၢပကစၢ်နၢ်ပၢၢ်အီၤခဲအံၤန့ၣ် အဃိန့ၣ် တၢ်ဖံးတၢ်မၤအခိၣ်သ့ၣ်ဝဲအံၤဟီန့ၣ် ဒ်တၢ်အိၣ်ဖှိၣ်ဖိတဂၤအသိးန့ၣ် ကဘၣ်မၤလိကစၢ်ယွၤအကလုၢ်ကထါ, ဒ်တၢ်အိၣ်ဖှိၣ်ဖိတဂၤအသိးန့ၣ် ကဘၣ်ဘါထုကဖၣ်သကိး, ဒ်တၢ်အိၣ်ဖှိၣ်ဖိတဂၤအသိးန့ၣ် ကဘၣ်ရ့လိာ်သးဒီး ဘူၣ်စီဆှံန့ၣ် ဒီးအိၣ်ဝဲဒၣ်လၢပှၤတၢ်မၤဖိသ့ၣ်တဖၣ် ခီပညီတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အတၢ်ပၢတၢ်ဆှၢအဖီလာ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်အိၣ်ဖှိၣ်ဖိတဂၤ အတၢ်မၤအခီၣ်ထံးကတၢၢ်တခါ, လၢအခီၣ်ထံး နီၣ်ဂံၢ် 1 လၢပကကွၢ်သကိးလၢတဟါညါအံၤန့ၣ် တဲဒၣ် ယကမ့ၢ်တၢ်အိၣ်ဖှိၣ်ဖိလၢအဟူးအဂဲၤ ဖံးသကိးမၤသကိးတၢ်န့ၣ်လီၤ. ဒ်ပတဲတ့ၢ်မုၢ်ကၢၢ်အသိးန့ၣ် လၢတၢ်အိၣ်ဖှိၣ်အပူၤန့ၣ် တၢ်အိၣ်ဖှိၣ်ဖိန့ၣ် ကဘၣ်ဟူးဘၣ်ဂဲၤ ကဘၣ်ဟူးဂဲၤလီၤ. တၢ်လၢပှၤလၢအမူတဂၤန့ၣ် နထံၣ်ဘၣ်လီၤ. ဒ်နီၢ်ခိန့ၣ် နမ့ၢ်မူန့ၣ် နဘၣ်ဟူးဘၣ်ဂဲၤ ဘၣ်ဖံးဘၣ်မၤ ဘၣ်လဲၤဘၣ်က့ၤ ဘၣ်အီၣ်ဘၣ်အီ, အဝဲန့ၣ် တၢ်အိၣ်ဖှိၣ်ဖိန့ၣ် ကဘၣ်မ့ၢ်တၢ်အိၣ်ဖှိၣ်ဖိလၢအဟူးအဂဲၤလီၤ. အဃိန့ၣ် မ့ၢ်ဟူးမ့ၢ်ဂဲၤမးဒီး ကဒိၣ်ထီၣ်န့ၣ်လီၤ. တၢ်အိၣ်ဖှိၣ်ဖိတဂၤလၢအတဟူးတဂဲၤန့ၣ် လၢနီၢ်ခိ လၢသူၣ်လၢသးန့ၣ် တဒိၣ်ထီၣ်ဘၣ်. ဒ်သိးပနီၢ်ခိအံၤန့ၣ် ကဒိၣ်ထီၣ်အဂီၢ်န့ၣ် ပနီၢ်ခိအံၤန့ၣ် ကဘၣ်ဟူးဘၣ်ဂဲၤဝဲ. နကွၢ်ဖိသၣ်တဂၤန့ၣ် အတၢ်ဟူးတၢ်ဂဲၤမ့ၢ်အိၣ်မးမးန့ၣ် အဝဲဒိၣ်ထီၣ်ဝဲဒၣ်တဆီတဆီဘၣ်လီၤဘၣ်စးလီၤ. ဒ်န့ၣ်အသိးလီၤ. ပဝဲလၢသူၣ်လၢသးတကပၤန့ၣ် ပမ့မ့ၢ်တၢ်အိၣ်ဖှိၣ်ဖိလၢအဟူးဂဲၤမးဒီး ပကဒိၣ်ထီၣ်န့ၣ်လီၤ. ပကဘၣ်ဒိၣ်ထီၣ်ဆူလဲၣ်, ဒိၣ်ထီၣ်ဆူတၢ်ဒိၣ်တုာ်ခိၣ်ပှဲၤလၢ တၢ်လီၤဂာ်ဒီးပကစၢ်ယ့ၣ်ၡူးခရံာ်, ဒိၣ်ထီၣ်ဆူတၢ်ဒိၣ်တုာ်ခိၣ်ပှဲၤလၢတၢ်သ့ၣ်ညါယွၤအကလုၢ်ကထါန့ၣ်လီၤ. အဃိန့ၣ်မ့ၢ်တၢ်တခါလၢ အရ့ဒိၣ်ဝဲ လၢပဝဲတၢ်အိၣ်ဖှိၣ်ဖိကိးဒ်န့ၣ်ဘၣ်ဒီး ပမ့ၢ်တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်ဖိန့ၣ် ခီပညီပဘၣ်ထွဲဒီးတၢ်အိၣ်ဖှိၣ်ဖိန့ၣ် ပမ့ၢ်ဝဲဒၣ် member လၢတၢ်အိၣ်ဖှိၣ်ပူၤန့ၣ် ခဲလၢာ်အဃိန့ၣ် ပကဘၣ်မ့ၢ်ပှၤလၢအဟူးဂဲၤလီၤ. ပဟူးပဂဲၤလၢ ပလီၢ်ပကျဲပသနၢၣ်ဒၣ်ဝဲ စုာ်စုာ်န့ၣ် မ့ၢ်တၢ်တခါလၢအလီၢ်အိၣ်ဝဲလၢ တၢ်အိၣ်ဖှိၣ်ဖိကိးဂၤဒဲးအိၣ်ဒီးအမူဒါလၢကဘၣ်မၤဝဲလီၤ. ပကဆိကမိၣ် အါ ယၤအံၤယမၤတၢ်တသ့နီတမံၤဘၣ်, ယတကျၢၤနီတမံၤဘၣ်န့ၣ်, ယတမၤတၢ်နီတမံၤဘၣ်န့ၣ် တသ့ဘၣ်. တၢ်တမံၤန့ၣ် ပမၤအီၤသ့ဝဲဒၣ်လီၤ. ကစၢ်ယွၤဟ့ၣ်လီၤပှၤန့ၣ် တၢ်လၢတဂၤတမံၤတဂၤတမံၤန့ၣ် အိၣ်ကိးဂၤဒဲးလီၤ. မ့ၢ်တအိၣ်ဒၣ်လဲာ်န့ၣ် ခီပညီပလဲၤဘါယွၤ, ပလဲၤဒိကနၣ်တၢ်သ့, ပလဲၤမၤပျီတၢ်လၢသရိာ်ပူၤသ့, ပမၤစၢၤတၢ်သ့လီၤ. ပှၤတဂၤစုာ်စုာ်န့ၣ် အတၢ်လၢတဂၤတမံၤန့ၣ် အိၣ်ဒၣ်ဝဲလီၤ. ဘၣ်မနုၤအဃိလဲၣ် လၢလံာ်စီဆှံပူၤန့ၣ် ကစၢ်ယွၤဟ့ၣ်လီၤပှၤတဂၤလၢစ့တတၢ်လၢ် ခံတၢ်လၢ် ယဲၢ်တၢ်လၢ်အိၣ်ဝဲလီၤ. ပှၤလၢအတဟ့ၣ်လီၤဝဲနီတတၢ်လၢ်န့ၣ် တပာ်နီတဂၤဘၣ်. ပှၤလၢအန့ၢ်တတၢ်လၢ် ဆိကမိၣ်လၢအတၢ်စှၤအဃိန့ၣ် ခူၣ်လီၤဝဲအဃိန့ၣ် မ့ၢ်တၢ်ကမၣ်လၢအဂီၢ်. အဃိန့ၣ် ဖဲတၢ်လၢ်လၢအိၣ်ဒီးပှၤန့ၣ် ပမ့ၢ်သူအီၤမးဒီး ကစၢ်ယွၤကမၤအါထီၣ်န့ၢ်ပှၤန့ၣ်လီၤ. အဃိန့ၣ် ပကဘၣ်ဒိၣ်ထီၣ်, ခံခါတခါန့ၣ် ဒိၣ်ထီၣ်မၤသကိးတၢ်, နီၢ်တဂၤဃီအိၣ်ဒီးက့ၢ်ဂီၤအါမံၤ, ဒ်မုၢ်ကၢၢ်ပတဲအသိးန့ၣ် အဝဲဒၣ် ပနီၢ်ခိအံၤန့ၣ် ပမၤတၢ်သ့တဂၤတမံၤတဂၤတမံၤလီၤ. ဖဲလံာ် 1 ကရံၣ်သူး အဆၢဒိၣ် 12 အဆၢဖိ 1 တုၤလၢ 31 န့ၣ် ပာ်ဖျါထီၣ်န့ၢ်ပှၤလၢ နီၢ်ခိန့ၣ်အိၣ်ဒီးအက့ၢ်အဂီၤအါမံၤ, ခရံာ်အတၢ်အိၣ်ဖှိၣ်န့ၣ် ဘၣ်တၢ်ဒိလီၤလၢခရံာ်အနီၢ်ခိ, အဃိန့ၣ် လၢခရံာ်အနီၢ်ခိအပူၤန့ၣ် အိၣ်ဒီးအခိၣ် အိၣ်ဒီးအနၢ် အိၣ်ဒီးအစုအခီၣ်အမဲာ်ချံ, အဟၢဖၢ ဒီးအက့ၢ်အဂီၤသ့ၣ်တဖၣ်အိၣ်အါမးလီၤ. ဒ်ပနီၢ်ခိတဂၤအသိး, အဃိန့ၣ် လၢခရံာ်တၢ်အိၣ်ဖှိၣ်ပူၤန့ၣ် အိၣ်ဒီးက့ၢ်ဂီၤအါမံၤလီၤ. ဘၣ်ဆၣ်ဒီးက့ၢ်ဂီၤသ့ၣ်တဖၣ်အံၤန့ၣ် ဘၣ်ဟူးဘၣ်ဂဲၤကိးခါဒဲးလီၤ. လၢအကစၢ်အလီၢ်န့ၣ် ဟူးဂဲၤလီၤ. ဒ်ပနီၢ်ခိန့ၣ် ပကတဲပမဲာ်ချံန့ၣ် ဘၣ်ဟူးဘၣ်မၤတၢ်လၢအလီၢ်, ပနၢ်န့ၣ် ဘၣ်မၤတၢ်လၢအလီၢ်, ပကိာ်ပူၤန့ၣ် ဘၣ်မၤတၢ်လၢအလီၢ်, ပစုန့ၣ် ဘၣ်မၤတၢ်လၢအလီၢ်, ပခီၣ်န့ၣ် ဘၣ်မၤတၢ်လၢအလီၢ်, ကိးခါဒဲးလၢပနီၢ်ခိပူၤန့ၣ် ဘၣ်ဟူးဘၣ်ဂဲၤလီၤ. မ့ၢ်တဟူးတဂဲၤတခါန့ၣ် နီၢ်ခိအက့ၢ်အဂီၤဝဲန့ၣ်ဒုး ကဘၣ်လိၣ်ကမၣ်တမံၤမံၤလံ. ပမ့ၢ်သ့ၣ်ညါလၢ ပှၤစုတကပၤအံၤန့ၣ် အဟူးမ့ၢ်တန့ၢ်န့ၣ် စုတကပၤအံၤန့ၣ် တၢ်လဲၤကမၣ်အသးဒီးအီၤတမံၤမံၤလံ. အဃိန့ၣ် အလိၣ်ဘၣ်ဒၣ်တၢ်ကူစါယါဘျါလီၤ. အဃိန့ၣ် ပနီၢ်ခိအိၣ်ဒီးက့ၢ်ဂီၤအါမံၤအသိးန့ၣ် လၢတၢ်အိၣ်ဖှိၣ်ပူၤန့ၣ် ခရံာ်အနီၢ်ခိအံၤန့ၣ် အိၣ်ဒီးက့ၢ်ဂီၤလၢအမ့ၢ်ပဝဲတၢ်အိၣ်ဖှိၣ်ဖိသ့ၣ်တဖၣ် လၢပမ့ၢ်တၢ်တဒ်သိးလိာ်ပသးဘၣ်. ဘၣ်ဆၣ်သနာ်က့န့ၣ် ပဘၣ်ပာ်ဖှိၣ်မၤသကိးတၢ် ခီဖျိလၢပမ့ၢ်ဝဲဒၣ်က့ၢ်ဂီၤသ့ၣ်တဖၣ်အဃိန့ၣ်လီၤ. မဲာ်ချံတမၤခီၣ်တၢ်မၤဘၣ်. နာ်က့မဲာ်ချံမ့ၢ်တပာ်န့ၣ် ခီၣ်လဲၤတၢ်တဘၣ်စ့ၢ်ကီးဘၣ်. ခီၣ်န့ၣ်ဘၣ်လဲၤတၢ် နာ်က့န့ၣ် မဲာ်ချံမ့ၢ်တပာ်န့ၣ် အဝဲလဲၤကျဲတဘၣ်ဘၣ်. ဒ်န့ၣ်အသိးနၢ်ကုန့ၣ် အိၣ်ဒၣ်ဒ်န့ၣ်လီၤ. ကဘၣ်နၢ်ဟူတၢ်, နၢ်ကုမ့ၢ်တနၢ်ဟူတၢ်ဒီးမဲာ်ချံလဲၤ နာ်က့န့ၣ် ပှၤကိးလၢလီၢ်ခံအီၤတဟူလၢၤဘၣ်. အဃိန့ၣ် မဲာ်ချံဒီးခီၣ်မ့ၢ်ဆှၢလိာ်သးလဲၤတကျိၤ အဃိန့ၣ် ကဘၣ်မၤတၢ်ဘၣ်လီၢ်ဘၣ်စးဝဲ. ဒ်န့ၣ်အသိးလီၤ လၢခီၣ်ဒီးမဲာ်ချံ နၢ်ကုသ့ၣ်တဖၣ်ဖံးတၢ်မၤတၢ်ကသ့အဂီၢ်န့ၣ် ဟုဖၢနာ်က့ကဘၣ်မၤတၢ်စ့ၢ်ကီးလီၤ. အဒိဒ်န့ၣ် အဃိန့ၣ် ပဝဲသ့ၣ်တဖၣ်န့ၣ် လၢသူၣ်လၢသးတကပၤန့ၣ် တၢ်ဟ့ၣ်လီၤပှၤလၢတၢ်လၢ်တဂၤတမံၤတဂၤတမျိုး, ဒီးပဘၣ်သ့ၣ်ညါလၢတၢ်လၢ်သ့ၣ်တဖၣ်အံၤန့ၣ် ဘၣ်တၢ်ဟ့ၣ်လီၤအီၤလၢ အမ့ၢ်ဝဲဒၣ်ကစၢ်ယွၤလၢ အမ့ၢ်ဝဲဒၣ်ပှၤဟ့ၣ်လီၤတၢ်န့ၣ် တဂၤဃီန့ၣ်လီၤ. ဖဲလံာ် 1 ကရံၣ်သူး 12 မုၢ်ကန့ၣ် လံာ် 1 ကရံၣ်သူး 12 န့ၣ် တဲဒၣ် စီၤပီလူးသိၣ်လိဝဲဖဲအံၤန့ၣ် တဲဒၣ် အဆၢဖိ 1 ဒီးဆူညါနီၤ ပကဖး, ဒီပုၢ်ဝဲၢ်သ့ၣ်ဧၢ, တၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. သုသ့ၣ်ညါလၢသုမ့ၢ်တ့ၢ်ပှၤကလုာ်တဖၣ်, ဒီးဘၣ်တၢ်ဆှၢသုဆူတၢ်ဂီၤလၢအတအုၣ်တဖၣ်အအိၣ်, ဖဲဒၣ်တၢ်ဆှၢသုအသိးန့ၣ်လီၤ. မၤသးဒ်န့ၣ်ဒီးယဘိးဘၣ်သ့ၣ်ညါသုလၢသုမ့ၢ်ပှၤကတိၤတၢ်လၢယွၤအသးဒီး တစံးလၢယ့ၣ်ၡူးမ့ၢ်တၢ်ဘၣ်ဆိၣ်အၢန့ၣ် နီတဂၤဘၣ်. ဒီးမ့တမ့ၢ်ဘၣ်လၢသးစီဆှံဒီး ပှၤစံးလၢယ့ၣ်ၡူးမ့ၢ်ကစၢ်တသ့ဘၣ်နီတဂၤဘၣ်. ခီပညီပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် စံးဝဲဒၣ်လၢယ့ၣ်ၡူးန့ၣ်မ့ၢ်ကစၢ်လီၤ. ဘၣ်ဆၣ်သးစီဆှံမ့ၢ်တဒုးနာ်အီၤဒီး အဝဲတတူၢ်လိာ်ဝဲစ့ၢ်ကီး. နာ်သက့န့ၣ် ဆူညါအီၤဒုးတဲဝဲဒၣ် တၢ်ဟ့ၣ်န့ၣ် အိၣ်လီၤဆီအါမံၤဘၣ်ဆၣ်ဒီးသးန့ၣ်မ့ၢ်တဂၤဃီလီၤ. ဒီးတၢ်အခ့အပှၤအတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ကစၢ်မ့ၢ်တဂၤဃီလီၤ. ဒီးတၢ်ဖံးတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ယွၤလၢအမၤတၢ်လၢတၢ်ခဲလၢာ်လၢပှၤခဲလၢာ်အပူၤန့ၣ် မ့ၢ်တဂၤဃီလီၤ. ဒီးတၢ်ဟ့ၣ်လီၤပှၤတဂၤဒီးတဂၤ အတၢ်ဒုးဖျါထီၣ်န့ၣ် လၢတၢ်ဘျုးတၢ်ဖှိၣ်အဂီၢ်လီၤ. ခီပညီ ပမ့ၢ်ဖးအီၤဒုး ဖဲန့ၣ်န့ၣ် ဖျါဝဲဒၣ်ခဲလၢာ်လီၤ. ကစၢ်ယွၤဟ့ၣ်လီၤပှၤတၢ်သ့တၢ်လၢ်သ့ၣ်တဖၣ်န့ၣ် တဂၤဒီးတဂၤန့ၣ် လၢကဒုးဖျါထီၣ်ဝဲဒၣ်ကစၢ်ယွၤအလၤကပီၤအဂီၢ်န့ၣ်လီၤ. လၢတၢ်အိၣ်ဖှိၣ်ပူၤန့ၣ် ပှၤတနီၤနီၤစံၣ်တဲၤတဲလီၤတၢ်ကသ့, ပှၤတနီၤနီၤန့ၣ် မၤဘျါတၢ်ဆူးတၢ်ဆါကသ့, ပှၤတနီၤနီၤန့ၣ် ရ့လိာ်မုာ်လိာ်ပှၤညီကသ့, ပှၤတနီၤနီၤန့ၣ် ဘါထုကဖၣ်ကသ့, ပှၤတနီၤနီၤန့ၣ် မၤကသ့တဂၤတမံၤလီၤ. ဖဲအံၤန့ၣ် အိၣ်စ့ၢ်ကီးဝဲဒၣ် လံာ် 1 ကရံၣ်သူး 12 အပူၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ် ဖဲအဆၢဖိ 27 န့ၣ် တဲဒၣ် ဒီးသုမ့ၢ်ခရံာ်အနီၢ်ခိအက့ၢ်အဂီၤစုာ်စုာ်လီၤ. ဒီးယွၤပာ်ပှၤလၢတၢ်အိၣ်ဖှိၣ်ပူၤန့ၣ် အခီၣ်ထံးမ့ၢ်ပှၤတၢ်မၢဖိတဖၣ်, ပှဲၤထီၣ်ခံမံၤတမံၤန့ၣ် ဝံဧိၤမီၣ်ဧိၤတဖၣ်, ဒီးပှဲၤထီၣ်သၢမံၤတမံၤန့ၣ် ပှၤသိၣ်တၢ်သီတၢ်တဖၣ်, လၢခံက့ၤန့ၣ် ပှၤမၤတၢ်လီၤလးတဖၣ်, လၢခံက့ၤန့ၣ် ပှၤမၤဘျါက့ၤတၢ်ဆါတဖၣ်, ပှၤမၤစၢၤတၢ်တဖၣ်, ပှၤစံၣ်ညီၣ်တၢ်တဖၣ်, ပှၤကတိၤတၢ်လၢပျ့ၤအကလုာ်ကလုာ်တဖၣ်လီၤ. ပှၤခဲလၢာ်မ့ၢ်ပှၤတၢ်မၢဖိဧါ, ပှၤခဲလၢာ်မ့ၢ်ဝံဧါ, ပှၤခဲလၢာ်မ့ၢ်ပှၤသိၣ်တၢ်သီတၢ်, ပှၤခဲလၢာ်မ့ၢ်ပှၤမၤတၢ်လီၤလးဧါ, ပှၤခဲလၢာ်မ့ၢ်ပှၤမၤဘျါက့ၤတၢ်ဆူးတၢ်ဆါဧါ, ပှၤခဲလၢာ်မ့ၢ်ပှၤကတိၤတၢ်လၢပျ့ၤတဖၣ်ဧါ, ပှၤခဲလၢာ်မ့ၢ်ပှၤကတိၤကျိာ်တၢ်အဆၢဧါ, ဘၣ်ဆၣ်ဒီးသးကွံသပှၢ်ပှၢ်တၢ်ဟ့ၣ်လၢအဂ့ၤကတၢၢ်တဖၣ်တက့ၢ်. စီၤပီလူးတဲဝဲဖဲအံၤန့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်ဟ့ၣ်သ့ၣ်တဖၣ်အိၣ်အါမး, ပှၤအိၣ်ဝဲဒၣ်အါကလုာ် လၢကဘၣ်ပာ်ဖှိၣ်သး ဒီးကမၤသကိးတၢ် ဒ်သိးဒီးခရံာ်အက့ၢ်အဂီၤအံၤန့ၣ် ကဖျါထီၣ်, ကစၢ်ခရံာ်အက့ၢ်အဂီၤလၢအမ့ၢ်ဝဲဒၣ်တၢ်အဲၣ်တၢ်ကွံအကစၢ်န့ၣ် ကဘၣ်ဖျါထီၣ်ဝဲ. လၢတၢ်အိၣ်ဖှိၣ်ပူၤန့ၣ် မုၢ်ကၢန့ၣ် ပတဲန့ၣ် တၢ်သ့တၢ်လၢ်သ့ၣ်တဖၣ်အိၣ်အါမး, စီၤပီလူးပာ်ဖျါဖဲအံၤန့ၣ် လၢကရံၣ်သူးတၢ်အိၣ်ဖှိၣ်ပူၤန့ၣ် ပှၤသ့ၣ်တဖၣ်အံၤန့ၣ် နာ်တၢ်လီၤ. တၢ်သ့တၢ်ဘၣ်သ့ၣ်တဖၣ်အိၣ်အါမးလီၤ. ကစၢ်ယွၤဟ့ၣ်တၢ်စိတၢ်ကမီၤတဂၤတမံၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢတနၢ်ပၢၢ်လိာ်အသးအဃိန့ၣ် စီၤပီလူးဘၣ်ဒုးနၢ်ပၢၢ်က့ၤအီၤ ဒ်သိးအဝဲသ့ၣ်တဖၣ် ကအိၣ်ဃူအိၣ်ဖိးက့ၤဝဲ. ပှၤတနီၤနီၤသိၣ်လိတၢ်သ့ဘီဒီး အပာ်မ့ၢ်ပာ်ထီၣ်ထီသးန့ၣ် ကမၣ်လီၤ. ပှၤတနီၤနီၤကတိၤတၢ်လၢပျ့ၤအကျိာ်သ့ဘီဒီး မ့ၢ်ပာ်ထီၣ်ထီသးကမၣ်စ့ၢ်ကီးလီၤ. ပှၤတနီၤနီၤကဲထီၣ်စ့ၢ်ကီးတၢ်ဒုၣ်ဒွဲၣ်လၢပှၤဂၤအဂီၢ်, တခါလၢအလီၢ် တခါလၢအလီၢ် တခါလၢအလီၢ်န့ၣ် ကဘၣ်အိၣ်ဝဲ. ပှၤတၢ်မၢဖိကိးဂၤဒဲးတမ့ၢ်ဘၣ်, ပှၤကတိၤတၢ်လၢပျ့ၤအကျိာ်ကိးဂၤဒဲးတမ့ၢ်ဘၣ်, ပှၤကတိၤတၢ်လၢဝံအကျိာ်ကိးဂၤဒဲးတမ့ၢ်ဘၣ်, ပှၤမၤဘျါက့ၤတၢ်ဆူးတၢ်ဆါကိးဂၤဒဲးတမ့ၢ်ဘၣ်. နာ်က့လၢတၢ်အိၣ်ဖှိၣ်ပူၤန့ၣ် တၢ်သ့ၣ်တဖၣ်မ့ၢ်အိၣ်န့ၣ်ဂ့ၤလီၤ. ဘၣ်ဆၣ်သနာ်က့န့ၣ် မ့ၢ်အိၣ်န့ၣ် မ့ၢ်မၤသကိးတၢ်ဘၣ်လီၢ်ဘၣ်စးန့ၣ်ဂ့ၤလီၤ. မ့ၢ်အိၣ်ဒီးမ့ၢ်တမၤလီၤသကိးတၢ်ဘၣ်လီၢ်ဘၣ်စးဟီန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲသ့ဝဲဒၣ်န့ၣ်လီၤ. အဃိန့ၣ် လံာ်စီဆှံဟီဒုဒီး သိၣ်လိပှၤဒ်အံၤ, ပမ့ၢ်တၢ်အိၣ်ဖှိၣ်ဖိန့ၣ် ကစၢ်ယွၤဟ့ၣ်ပှၤတၢ်လၢ်ဝဲန့ၣ် ပကသူအီၤန့ၣ် တ တမ့ၢ်လၢပဝဲပကသူအီၤန့ၣ် လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. တဲဒၣ်နီၢ်တဂၤဃီအိၣ်ဒီးက့ၢ်ဂီၤအါမံၤ, ပှၤတဂၤအတၢ်သ့တၢ်ဘၣ်ကအိၣ်ဝဲတမံၤ, ယၤအံၤတၢ်သ့တၢ်ဘၣ်ကအိၣ်တမံၤ, နာ်က့န့ၣ် လၢတၢ်အိၣ်ဖှိၣ်ပူၤန့ၣ် ပမ့ၢ်ဝဲဒၣ်က့ၢ်ဂီၤတဖၣ်လၢ အတလၢတပှဲၤနီတဂၤဘၣ်. နာ်က့န့ၣ် ပဘၣ်ပာ်ဖှိၣ်ထီၣ်ပသးမးဒီးကလၢထီၣ်ပှဲၤထီၣ်ဝဲအဃိန့ၣ် ပဘၣ်အိၣ်ဒီးသးလၢအသ့ပာ်ဖှိၣ်မၤသကိးတၢ်န့ၣ်လီၤ. အဃိန့ၣ် စီၤပီလူးတဲဒၣ် တၢ်ဟ့ၣ်သ့ၣ်တဖၣ်အံၤန့ၣ် ပဘၣ်လီၤကီအီၤ, ပဘၣ်သးကွံအီၤ, ဒီးပကဘၣ်ဃ့န့ၢ်အီၤ ဒီးပကဘၣ်မၤန့ၢ်အီၤ. နာ်က့န့ၣ် ယဒုးနဲၣ်တ့ၢ်သုလၢကျဲအဂ့ၤဘၣ်. ဆူညါတခါန့ၣ် အတၢ်ပာ်သူၣ်ပာ်သးသကဲးပဝးသ့ၣ်တဖၣ်န့ၣ် ကဘၣ်ဘၣ်ဝဲ. နအိၣ်ဒီးတၢ်ဟ့ၣ်လံ, သးစီဆှံအတၢ်ဟ့ၣ်နၤလီၤ. နဟ့ၣ်, နမၤဘျါက့ၤတၢ်ဆါသ့လီၤ. နကတိၤတၢ်လၢပျ့ၤသ့လီၤ. နစံၣ်တဲၤတဲလီၤတၢ်သ့လီၤ. နကတိၤတၢ်လၢဝံကျိာ်သ့လီၤ. နသိၣ်လိတၢ်သ့လီၤ. ဘၣ်ဆၣ်သနာ်က့န့ၣ် နတၢ်ပာ်သူၣ်ပာ်သးန့ၣ် ကဘၣ်ဘၣ်. လၢလံာ် 1 ကရံၣ်သူး ဆၢဒိၣ် 13 အပူၤပာ်ဖျါထီၣ်ဝဲဒၣ် ကစၢ်ယွၤဟ့ၣ်လီၤပှၤတၢ်လၢ် လၢတၢ်အိၣ်ဖှိၣ်ပူၤန့ၣ် ပကဘၣ်အိၣ်ဒီးတၢ်ပာ်သူၣ်ပာ်သးလၢအဘၣ်. ဖဲန့ၣ် တဲဝဲဒၣ် ပတၢ်လၢ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် လၢပသးတဖျၢၣ်အံၤ ပပာ်အီၤမ့ၢ်တဘၣ်ခီန့ၣ် အဘျုးတအိၣ်စ့ၢ်ကီးဘၣ် လၢတၢ်အိၣ်ဖှိၣ်ပူၤန့ၣ် ဒိၣ်ထီၣ်ထီထီၣ်တသ့စ့ၢ်ကီးဘၣ်. ဖဲအံၤန့ၣ် 1 ကရံၣ်သူး 13 န့ၣ် စီၤပီလူးတဲဒၣ်ဒ်လဲၣ်, ယကတိၤတၢ်လၢပှၤကညီဒီးကလူးအပျ့ၤတဖၣ်, ယမ့ၢ်ကတိၤတၢ်လၢပှၤကညီဒီးကလူးအပျ့ၤတဖၣ်ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယမ့ၢ်ဒ်တိၢ်ဘီသီၣ်အသိး, ဒ်စှၤဆံးသီၣ်ခြၣ်ခြၣ်အသိးန့ၣ်လီၤ. ယကတိၤတၢ်လၢဝံကျိာ်မ့ၢ်သ့ဒီး ကယဲၢ်တၢ်အဒိၣ်ယိာ်ယနၢ်မ့ၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်ဒီး ယမ့ၢ်န့ၢ်ဘၣ်တၢ်ခဲလၢာ်တုၤယမၤသုးကစၢၢ်ကလိသ့ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယမ့ၢ်တၢ်ကလီကလီလီၤ. ဒီးယမ့ၢ်ဟ့ၣ်အီၣ်ပှၤဂၤလၢယတၢ်ဖိတၢ်လံၤခဲလၢာ်, ဒီးယမ့ၢ်ဟ့ၣ်လီၤကွံာ်ယနီၢ်ခိ ဒ်သိးကဘၣ်တၢ်ဆူးကိၢ်ဃီၤဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယတဘၣ်ဘျုးဘၣ်ဖှိၣ်လၢတၢ်နီတမံၤဘၣ်. ပသ့ၣ်ညါလီၤ. တၢ်လၢ်သ့ၣ်တဖၣ်အိၣ်လံ, နာ်က့န့ၣ် နမၤအီၤန့ၣ် နပာ်ဖှိၣ်မၤသကိးလၢတၢ်အိၣ်ဖှိၣ်ပူၤန့ၣ် ကဘၣ်အိၣ်ဒီးတၢ်ပာ်သးလၢအဘၣ်လၢမ့ၢ်တၢ်အဲၣ်တၢ်ကွံန့ၣ်လီၤ. တၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး တဲဝဲဒၣ် မ့ၢ်တၢ်ကလီကလီန့ၣ်လီၤ. အဃိန့ၣ် ဒ်သိးဒီးပတၢ်ဖံးတၢ်မၤသ့ၣ်တဖၣ် သုတကဲတၢ်ကလီကလီတဂ့ၤဘၣ်န့ၣ် တၢ်အဲၣ်တၢ်ကွံ, ခရံာ်လၢအမ့ၢ်ဝဲဒၣ်တၢ်အဲၣ်တၢ်ကွံကစၢ်, ယွၤလၢအမ့ၢ်ဝဲဒၣ်တၢ်အဲၣ်တၢ်ကွံကစၢ်အံၤန့ၣ် ကဘၣ်ပၢတၢ်လၢပသူၣ်ကံၢ်သးလဲပူၤလီၤ. ဒ်န့ၣ်အသိး 1 ကရံၣ်သူး 14 အဆၢဖိ 1 တုၤလၢ 40 န့ၣ် ပအိၣ်ဒီးက့ၢ်ဂီၤအါမံၤ, ပဘၣ်ပာ်ဖှိၣ်မၤသကိးတၢ်, တၢ်သ့တၢ်လၢ်လီၤဆီဝဲ ပဘၣ်မၤသကိးလၢတၢ်ဃူတၢ်ဖိးအပူၤ, လၢတၢ်မၤအပူၤန့ၣ် ပကဘၣ်အိၣ်ဒီးတၢ်ပာ်သူၣ်ပာ်သးလၢအဘၣ်, ဒီးလၢတၢ်မၤသကိးအပူၤန့ၣ် ပကဘၣ်မၤအီၤ တဲဒၣ်မၤအီၤတဂ့ၤတဂ့ၤ ဂ့ၤဂ့ၤဘၣ်ဘၣ်, တမ့ၢ်လၢတၢ်မၤန့ၣ် နမၤန့ၣ်ကဘၣ်ရဲၣ်လီၤသးတဆီတဆီတဆီဂ့ၤဂ့ၤဘၣ်ဘၣ်လီၤ. တမ့ၢ်လၢနမၤလၢတခါမၤလၢန့ၣ်တခါမၤဘံဘူစၢၤသၢဘၣ်. အဃိန့ၣ် စီၤပီလူးသိၣ်လိဝဲဒၣ်လၢတၢ်တမံၤလၢ်လၢ်လၢပမၤအီၤ လၢတၢ်အိၣ်ဖှိၣ်ပူၤန့ၣ် ကဘၣ်အိၣ်ဝဲဒၣ်တဂ့ၤတဂ့ၤ ကဘၣ်လဲၤသးဂ့ၤဂ့ၤဘၣ်ဘၣ်. ခီပညီကစၢ်ယွၤပာ်လီၤတၢ်အိၣ်ဖှိၣ်န့ၣ် ပာ်လီၤဝဲဒၣ်ဆီလီၤဝဲဒၣ် ဂ့ၤဂ့ၤဘၣ်ဘၣ်လီၤ. တမ့ၢ်လၢကဘၣ်အိၣ်ဘံဘူဆးဃာ် ဒီးကဘၣ်လဲၤအသး တမ့ၢ်ဒ်န့ၣ်ဘၣ်. အဃိန့ၣ် တၢ်ခဲလၢာ်ခဲဆ့န့ၣ် တဲဒၣ်မၤတဂ့ၤတဂ့ၤ, မၤအီၤဂ့ၤဂ့ၤဘၣ်ဘၣ် တဂ့ၤတဂ့ၤတက့ၢ်. စီၤပီလူးသိၣ်လိဝဲဒၣ်ပှၤကရံၣ်သူးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်, ဘၣ်မနုၤအဃိဘၣ်တဲဝဲဒၣ်ဒ်အံၤန့ၣ်လဲၣ်. ဖဲလံာ် 1 ကရံၣ်သူး 14 ဆၢဖိ 1 တုၤလၢ 40 န့ၣ် ပာ်ဖျါထီၣ်ဝဲဒၣ် ပတဖးအီၤခဲလၢာ်ဘၣ်, ပမ့ၢ်ဖးအီၤ ပကဖးအီၤဒၣ်ထဲလၢအကတၢၢ်န့ၣ် အဆၢဖိ 39 ဒီး 40 န့ၣ် တဲဒၣ်, မၤသးဒ်န့ၣ်ဒီး ပုၢ်သ့ၣ်ဧၢ, ဂဲၤလိာ်ဆၢကတိၤတၢ်လၢဝံအကျိာ်တက့ၢ်. ဒီးတြီကတိၤတၢ်လၢတၢ်အပျ့ၤတဖၣ်တဂ့ၤ. တၢ်ခဲလၢာ်န့ၣ် မ်ပှၤမၤ ဘၣ်မနုၤအဃိလဲၣ်. ဖဲန့ၣ်န့ၣ် ပှၤလၢကတိၤတၢ်လၢဝံကျိာ်သ့ လၢကရံၣ်သူးအတၢ်အိၣ်ဖှိၣ်ပူၤန့ၣ် ပှၤလၢကတိၤတၢ်လၢပျ့ၤကျိာ်သ့ ဘၣ်ဆၣ်ပှၤလၢအမၤဘျါတၢ်ဆါသ့ ပှၤလၢအ တၢ်ခါန့ၣ် အမၤတၢ်လီၤလးအိၣ်ဝဲဒၣ်. နာ်က့န့ၣ် တၢ်ခဲလၢာ်ခဲဆ့န့ၣ် နမ့ၢ်မၤအီၤတဘျီဃီ မ့ၢ်တလဲၤသးဘၣ်ဂ့ၤဘၣ်ဝါဒီး ကဲထီၣ်ဝဲဒၣ်တၢ်ဘံဘူဆးဃာ်လၢတၢ်အိၣ်ဖှိၣ်ပူၤလီၤ. အဃိန့ၣ် စီၤပီလူးသိၣ်လိဝဲ, အဃိန့ၣ် ခဲအံၤန့ၣ် ပထံၣ်ဘၣ် ပမ့ၢ်ထံၣ်ဘၣ်ပှၤကတိၤတၢ်လၢပျ့ၤကျိာ်နာ်က့ ကဘၣ်လဲၤဒ်လံာ်စီဆှံအတၢ်မ့ၢ်တၢ်တီဟဲဝဲအသိး, ဘၣ်မနုၤအဃိလဲၣ် အဝဲမ့ၢ်သးစီဆှံတၢ်ဟ့ၣ်, နာ်က့န့ၣ် တမ့ၢ်လၢပှၤတဂၤအံၤကဘၣ်ပာ်ဖျါထီၣ်အသးလၢကဘၣ် အတၢ်ဒိၣ်တၢ်သွါအတၢ်မ့ၢ်တၢ်ဒ်န့ၣ်အသိးဘၣ်. အဝဲအံၤမ့ၢ်တၢ်တခါလၢကစၢ်ယွၤအတၢ်ဟ့ၣ်နာ်က့န့ၣ် ကဘၣ် မ့ၢ်တသူဝဲလၢအလီၢ်ဘၣ်, မ့ၢ်တဘၣ်လိာ်သးဒီးလံာ်စီဆှံ, ခီပညီတမ့ၢ်တၢ်လၢအဘၣ်စ့ၢ်ကီးဘၣ်, တမ့ၢ်တၢ်လၢအကဲဘျုးစ့ၢ်ကီးဘၣ်. တကးဒံးဘၣ်န့ၣ် ကဲထီၣ်ဝဲဒၣ်တၢ်လၢအမၤသဘံၣ်ဘုၣ်တၢ်. အဃိန့ၣ် စီၤပီလူးအီၤတဲဝဲဒၣ် မၤအီၤတဂ့ၤတဂ့ၤ, မၤအီၤဂ့ၤဂ့ၤဘၣ်ဘၣ်. ဖဲ 27 န့ၣ် တဲဒၣ်, ပှၤမ့ၢ်ကတိၤတၢ်လၢပျ့ၤတဂၤဂၤဒီး ဘၣ်ကတိၤတၢ်ထဲခံဂၤသၢဂၤဧိၤ, ဒီးကတိၤတၢ်တဂၤဘၣ်တဂၤ, ဒီးမ်ပှၤတဂၤကတိၤကျိာ်တၢ်အဆၢတက့ၢ်. ဒီးပှၤကတိၤကျိာ်တၢ်အဆၢမ့ၢ်တအိၣ်ဘၣ်ဒီး မ်အိၣ်ဘူးအကလးလၢတၢ်အိၣ်ဖှိၣ်အပူၤတက့ၢ်. ဒီးမ်အကတိၤတၢ်လၢအကစၢ်ဒၣ်ဝဲဒီးယွၤန့ၣ်တက့ၢ်. အါစုအါဘျီန့ၣ် လီၤဆီဒၣ်တၢ်လၢတၢ်ကတိၤတၢ်လၢပျ့ၤကျိာ်န့ၣ် ဖဲအံၤန့ၣ် စီၤပီလူးပာ်ဖျါထီၣ်န့ၢ်ပှၤလီၤ. ဆိကမိၣ်ပကတိၤတၢ်လၢပျ့ၤကျိာ်ဒီး နကတိၤလၢပှၤမဲာ်ညါ ပှၤတနၢ်ပၢၢ်နီတဂၤန့ၣ်, စီၤပီလူးတဲ တဘၣ်မၤဒ်န့ၣ်, အဘျုးတအိၣ်ဘၣ်. အဝဲအိၣ်လၢလံာ်စီဆှံပူၤမး လၢဖဲလံာ် 1 ကရံၣ်သူး 13, လံာ် sorry, 1 ကရံၣ်သူး 14 အဆၢဖိ 26, 27 န့ၣ်. အဃိန့ၣ် ပှၤမ့ၢ်ကတိၤတၢ်လၢပျ့ၤကျိာ်န့ၣ် တဲဒၣ် ကတိၤတၢ်ထဲခံဂၤသၢဂၤဧိၤလီၤ. တၢ်ကတိၤ, ဒီးကတိၤတၢ်တဂၤဘၣ်တဂၤ, ဒီးမ်ပှၤတဂၤကတိၤကျိာ်တၢ်အဆၢတက့ၢ်. ခီပညီသးစီဆှံဟဲလီၤန့ၣ် ပှၤကတိၤတၢ်တဂၤဒီးတဂၤန့ၣ် သးစီဆှံကဒုးနၢ်ပၢၢ်ပှၤတဂၤန့ၣ် လၢကကတိၤတၢ်လၢပျ့ၤကျိာ်, သးစီဆှံကဟ့ၣ်ပှၤအဂၤတဂၤဒၣ်လၢကနၢ်ပၢၢ်တၢ်လၢအဝဲဒၣ်ကတိၤဝဲန့ၣ် ဒီးကကျိာ်ထံဝဲဒ်သိးပှၤဂၤကနၢ်ပၢၢ်အီၤ. အဒိဒ်သိးခဲအံၤ ကီၢ်လီၤဝါမ့ၢ်ကတိၤတၢ်ဒီး ပှၤကျိာ်ထံန့ၣ် ပှၤစုပှၤကညီကျိာ်မ့ၢ်ကဘၣ်အိၣ်ဒ်န့ၣ်, ကီၢ်လီၤဝါကတိၤဒၣ်တၢ် ပှၤကညီအိၣ်ဒၣ်တၢ်န့ၣ် ပှၤမ့ၢ်တနၢ်ပၢၢ်ကီၢ်လီၤဝါန့ၣ် ကီၢ်လီၤဝါတဲဒီးပှၤကညီတနၢ်ပၢၢ်အဘျုးတအိၣ်ဘၣ်. ပှၤကညီကနၣ်ဒီးပှၤကညီတနၢ်ပၢၢ်အဘျုးတအိၣ်ဘၣ်. ကီၢ်လီၤဝါဒီးလီၤဘှံး ပှၤကညီဒီးလီၤဘှံး နာ်က့တၢ်ဘျုးတၢ်ဖှိၣ်တဟဲထီၣ်နီတမံၤ. ဒ်န့ၣ်အသိးလီၤ. ပတဲအဒိလၢပနၢ်ပၢၢ်ညီ ပှၤကတိၤတၢ်လၢပျ့ၤကျိာ်န့ၣ် စီၤပီလူးတဲ ကတိၤထဲခံဂၤသၢဂၤလီၤ. နာ်က့န့ၣ် ပှၤကတိၤကျိာ်ထံတၢ်မ့ၢ်တဂၤလီၤ. ကစၢ်ယွၤနၢ်ပၢၢ်နၤ, နဲနကတိၤဒီးသးစီဆှံကတိၤနၤဒီး နကတိၤဒီးကစၢ်ယွၤဒီး ကစၢ်ယွၤနၢ်ပၢၢ်နၤ, တၢ်ဝဲန့ၣ်ဒုးဒိၣ်ထီၣ်ထီထီၣ်နကစၢ်အနီၢ်ခိလီၤ. တမ့ၢ်လၢနလဲၤထီၣ်တဘီဒီး နတဲလၢပှၤဂီၢ်မုၢ်အကျါ ပှၤဂီၢ်မုၢ်တနၢ်ပၢၢ်နီတဂၤန့ၣ် အဝဲန့ၣ်တဘၣ်လိာ်သးလံာ်စီဆှံဘၣ်. ဖဲမ့မ့ၢ်တခါန့ၣ် မ့မ့ၢ်လၢဝံဟီန့ၣ်တဲဒၣ်, ဒီးဝံတဖၣ်န့ၣ် မ်အကတိၤတၢ် ခံဂၤမ့ၢ်ဂ့ၤ သၢဂၤမ့ၢ်ဂ့ၤဒီး အဂၤတဖၣ်ကစံၣ်ညီၣ်တၢ်အဆၢန့ၣ်တက့ၢ်. ဘၣ်ဆၣ်ဒီးတၢ်မ့ၢ်လီၣ်ဖျါထီၣ်တၢ်တမံၤမံၤလၢပှၤတဂၤဒၣ်လၢအဆ့ၣ်နီၤဖဲန့ၣ်, ဒီးပှၤဂံၢ်ခိၣ်တဂၤမ်အိၣ်ဘူးအကလးတက့ၢ်. အဂ့ၢ်ဒ်အံၤ, ဒ်သိးပှၤခဲလၢာ်ကဘၣ်တၢ်သိၣ်က့ၤသီက့ၤအီၤဒီးတၢ်မၤမုာ်ထီၣ်အသးဒီး သုကတိၤတၢ်တဂၤဒီးတဂၤလၢဝံအကျိာ်သ့လီၤ. ဒီးဝံအသးအိၣ်ဝဲလၢဝံအဖီလာ်လီၤ. အဂ့ၢ်ဒ်အံၤ, ယွၤတဘၣ်ဃးဘၣ်ဒီးတၢ်တၢထီၣ်တၢလီၤဘၣ်. မ့ၢ်အဘၣ်ဃးဒီးတၢ်ဃူတၢ်ဖိး ဒ်လၢပှၤစီဆှံအတၢ်အိၣ်ဖှိၣ်ခဲလၢာ်အပူၤအသိးန့ၣ်လီၤ. ခီပညီပှၤမ့ၢ်ကတိၤတဂၤဒီး ပှၤအဂၤတဂၤန့ၣ် ကကနၣ်ဝဲ ဒီးကပဲာ်ဖးနီၤဖးဝဲ, မ့ၢ်ကတိၤတဂၤဒီးအဂၤသ့ၣ်တဖၣ်န့ၣ် ကကနၣ်ကပဲာ်ဖးနီၤဖး, တမ့ၢ်လၢနကတိၤယၤကတိၤ နတဲယၤတဲဘီန့ၣ် ဖဲအံၤန့ၣ် စီၤပီလူးတဲဒၣ် ယွၤတဘၣ်ဃးဘၣ်ဒီး ဒ်လဲၣ် တဲဒၣ်ပှၤလၢအကတိၤတၢ်တဂၤလၢအဂံၢ်ခိၣ်န့ၣ် မ်အိၣ်ဘူး, ပှၤအဂၤမ့ၢ်ကတိၤ, နာ်က့ကစၢ်မ့ၢ်လီၣ်ဖျါထီၣ်လၢ ပှၤအဂၤတဂၤန့ၣ် အဝဲတဂၤစ့ၢ်ကီးကအိၣ်ဘူး, ခီပညီဘၣ်ပျဲအဝဲတဂၤတဲဘၣ်ပျဲလိာ်သးအဆၢအသလီၤ. ဘၣ်မနုၤဃိလဲၣ် ကစၢ်ယွၤ တမ့ၢ်လၢအဒုးအိၣ်ထီၣ်တၢ်သဘံၣ်ဘုၣ်ဘၣ်. ဒ်သိးပှၤခဲလၢာ်ကဘၣ်တၢ်သိၣ်က့ၤသီက့ၤ သုတဂၤဒီးတဂၤန့ၣ် ခီပညီကတိၤတၢ်လၢဝံကျိာ်, မ့မ့ၢ်ပှၤကတိၤတၢ်လၢဝံကျိာ်န့ၣ် ဟဲလၢကစၢ်ယွၤဒီးကတိၤဝဲဒ်သိးဒီး ပှၤဂီၢ်မုၢ်ကန့ၢ်ဘျုးန့ၢ်ဖှိၣ် တၢ်အိၣ်ဖှိၣ်ကန့ၢ်ဘျုးန့ၢ်ဖှိၣ် တဲဝဲဒၣ်ယွၤတဘၣ်ဃးဘၣ်ဒီးတၢ်တၢထီၣ်တၢလီၤဘၣ်, မ့ၢ်အဘၣ်ဃးဒီးတၢ်ဃူတၢ်ဖိး ဒ်လၢပှၤစီဆှံအတၢ်အိၣ်ဖှိၣ်ခဲလၢာ်အပူၤအသိးန့ၣ်လီၤ. ပမၤအီၤသ့, ပမၤအီၤဘၣ်, ဒ်လဲၣ်ဘၣ်ဆၣ်သနာ်က့န့ၣ် ခီပညီကဘၣ်ဘၣ်လိာ်သးဒီးလံာ်စီဆှံ ဒ်သိးဒီးကစၢ်ယွၤအတၢ် စံးပာ်အိၣ်ဝဲအသိး လၢလံာ်စီဆှံပူၤန့ၣ် ဒ်သိးဒီးကစၢ်ယွၤကဒိးဘၣ်တၢ်လၤတၢ်ကပီၤအဂီၢ်န့ၣ် ပကဘၣ်မၤအီၤတဂ့ၤတဂ့ၤန့ၣ်လီၤ. စီၤပီလူးတဲဖဲန့ၣ် ပအိၣ်ဒီးတၢ်အိၣ်ဖှိၣ်ဖိ, ပမ့ၢ်တၢ်အိၣ်ဖှိၣ်ဖိလီၤ. ပကအိၣ်ဒီးတၢ်လၢ်သ့ၣ်တဖၣ်အံၤ, ပမ့ၢ်ဒိၣ်ထီၣ်လၢသူၣ်လၢသးန့ၣ် ဘၣ်ဆၣ်ပဘၣ်မၤအီၤလၢတၢ်နုာ်ပၢၢ်နၢ်ပၢၢ်ပူၤ, ကဘၣ်မၤအီၤလၢတၢ်ဘၣ်လီၢ်ဘၣ်စးပူၤ, ဒီးပကဘၣ်မၤအီၤလၢတၢ်ပာ်သူၣ်ပာ်သးလၢအဘၣ်လၢမ့ၢ်တၢ်အဲၣ်တၢ်ကွံန့ၣ်လီၤ. အဃိန့ၣ် လံာ် 1 ကရံၣ်သူး 12:27 တုၤ 28 န့ၣ် ပမ့ၢ်ခရံာ်အနီၢ်ခိက့ၢ်ဂီၤတဖၣ်, ဒီးပှၤတဂၤစုာ်စုာ်န့ၣ် ယွၤပာ်လီၤလၢတၢ်အိၣ်ဖှိၣ်ပူၤလၢက့ၢ်ဂီၤအပူၤန့ၣ် ဒ်သိးဒီးကစၢ်ယွၤအလၤကပီၤကအိၣ်ဖျါထီၣ်န့ၣ်လီၤ. တမ့ၢ်လၢပှၤပာ်ယၤလၢသရၣ်ဒီး ယဘၣ်မၤသရၣ် ဒီးကဲသရၣ်လၢပှၤဖီခိၣ်ခဲလၢာ်ဒုးတမ့ၢ်စ့ၢ်ကီးဘၣ်. ပဘၣ်မၤသကိးတၢ်လၢတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်ဘၣ်န့ၣ်လီၤ. အဃိန့ၣ် တၢ်အိၣ်ဖှိၣ်ဖိတဂၤ မ့ၢ်ပှၤလၢအမၤ ထဲတၢ်အိၣ်ဖှိၣ်သရၣ်တဂၤတလၢပှဲၤဘၣ်, ထဲတၢ်အိၣ်ဖှိၣ်ဖိတဂၤတလၢပှဲၤဘၣ်, ထဲတၢ်အိၣ်ဖှိၣ်သးပှၢ်တဂၤတလၢပှဲၤဘၣ်. ကဘၣ်ပာ်ဖှိၣ်ထီၣ်သးခဲလၢာ်ခဲဆ့မးဒီး အဝဲန့ၣ်လၢထီၣ်ပှဲၤထီၣ်ဝဲတဆီဘၣ်တဆီန့ၣ်လီၤ. ဖဲန့ၣ် တၢ်တဲအိၣ်ဝဲဒၣ် လၢပမ့ၢ်တၢ်အိၣ်ဖှိၣ်ဖိစံးတၢ်န့ၣ် မ့ၢ်ပှၤလၢအလီၤဆီလိာ်သးဘၣ်ဆၣ် ပဘၣ်မၤသကိးတၢ်. ခီပညီတၢ်အိၣ်ဖှိၣ်ဖိန့ၣ် အက့ၢ်အဂီၤတဒ်သိးဘၣ်. အတၢ်အိၣ်မူအပတီၢ်တဒ်သိးဘၣ်. အတၢ်သ့တၢ်ဘၣ်စ့ၢ်ကီးတဒ်သိးဘၣ်. အဃိန့ၣ် ကစၢ်ယွၤလီၤဆီသ့ၣ်တဖၣ် နာ်က့န့ၣ် ခီဖျိလၢတၢ်လီၤဆီသ့ၣ်တဖၣ် ပာ်ဖှိၣ်မၤသကိးတၢ်အဃိန့ၣ် ယွၤလၤကပီၤအိၣ်ဖျါထီၣ်ဝဲ. နာ်က့မ့ၢ်တမၤသကိးတၢ်ဒီး ယွၤလၤကပီၤတအိၣ်ဖျါထီၣ်ဘၣ်. အဃိန့ၣ် 1 ကရံၣ်သူး 12 အဆၢဖိ 1 တုၤလၢ 26 န့ၣ် အက့ၢ်အဂီၤတမံၤမ့ၢ်ဘၣ်ဖှီၣ်ဘၣ်ယာ်ဒီး အက့ၢ်အဂီၤဘၣ်ဃုာ်ခဲလၢာ်စ့ၢ်ကီးလီၤ. ဒီးအက့ၢ်အဂီၤတမံၤမ့ၢ်ဘၣ်တၢ်လၤကပီၤဒီး အက့ၢ်အဂီၤခဲလၢာ်ဘၣ်ဃုာ်စ့ၢ်ကီးတၢ်လၤကပီၤလီၤ. အက့ၢ်အဂီၤခဲလၢာ်န့ၣ် မၤသကိးတၢ်, တူၢ်သကိးတၢ်, မ့ၢ်သးခုသးခုဒ်သိးသိး, မ့ၢ်သးအုးသးအုးခဲလၢာ်လီၤ. အဝဲမ့ၢ်တၢ်တခါလၢကစၢ်ယွၤအဂီၢ်, ဒီးပဝဲလၢမ့ၢ်တၢ်အိၣ်ဖှိၣ်ဖိန့ၣ် ပကဘၣ်မ့ၢ်ပှၤလၢအမၤသကိးတၢ်ဟံးသကိးမူဒါဒ်န့ၣ် ပနီၢ်ခိန့ၣ် ပစုမ့ၢ်ဆါနာ်က့န့ၣ် ပဆၣ်ဒီတဂၤလီၤ. ပခီၣ်မ့ၢ်ဆါန့ၣ် ပလဲၤတၢ်တကဲန့ၣ် တံာ်တာ်မိၢ်ပှၢ်ဒီဂၤညါလီၤ. ခိၣ်သးဃံမ့ၢ်ဆါန့ၣ် ဆါခဲလၢာ်လီၤ. အဃိန့ၣ် ခီပညီက့ၢ်ဂီၤတမံၤမ့ၢ်ဘၣ်နးဘၣ်ဖှီၣ်န့ၣ် ဘၣ်နးဘၣ်ဖှီၣ်ခဲလၢာ်လီၤ. က့ၢ်ဂီၤတမံၤမ့ၢ်ဘၣ်တၢ်လၤကပီၤန့ၣ် ဘၣ်တၢ်လၤကပီၤခဲလၢာ်လီၤ. တမ့ၢ်ထဲလၢပဝဲတဂၤဘၣ်. ဒီးခံခါတခါန့ၣ် ဆူမဲာ်ညါတခါန့ၣ် တဲဒၣ်တၢ်အိၣ်ဖှိၣ်ဖိစံးတၢ်န့ၣ် တၢ်ခဲလၢာ်လၢပတဲအီၤဒီးပမၤအီၤန့ၣ် ဒိးသန့ၤထီၣ်သးလၢလံာ်စီဆှံတၢ်မ့ၢ်တၢ်တီအဖီခိၣ် လၢအမ့ၢ်တၢ်အဲၣ်တၢ်ကွံန့ၣ်လီၤ. တၢ်လၢပတဲအီၤ တၢ်လၢပမၤအီၤ ကဘၣ်ဒိးသန့ၤထီၣ်သးလၢလံာ်စီဆှံတၢ်မ့ၢ်တၢ်တီအဖီခိၣ်, တမ့ၢ်လၢပဟးတဲပကးလၢအတၢ်ချၢအါတလၢဘၣ်. တၢ်လၢပတဲအီၤဒီးပမၤအီၤသ့ၣ်တဖၣ်န့ၣ် ပမ့ၢ်ခရံာ်တၢ်အိၣ်ဖှိၣ်ဖိအဃိန့ၣ် ပမ့ၢ်ခရံာ်အပျဲၢ်အဘီၣ်အဃိန့ၣ် ကဘၣ်ပိာ်ခံဒီးကစၢ်ခရံာ်အတၢ်သိၣ်တၢ်သီစ့ၢ်ကီးန့ၣ်လီၤ. ဖဲလံာ် 1 ကရံၣ်သူး 12:27 န့ၣ် တုၤလၢအဆၢဖးဒိၣ် 13 အဆၢဖိ 1 တုၤလၢ 13 န့ၣ် ဘၣ်တၢ်သ့ၣ်ညါအီၤလၢအမ့ၢ်ဒၣ်တၢ်အဲၣ်တၢ်ကွံလံာ်စီဆှံဆၢ, မုၢ်ကပဖးထီၣ်လံ. 1 ကရံၣ်သူး 13:13 န့ၣ် အကတၢၢ်န့ၣ် ပာ်ဖျါထီၣ်လၢတၢ်အဲၣ်တၢ်ကွံလီၤ. ခီပညီပမ့ၢ်ခရံာ်ပျဲၢ်ဘီၣ်န့ၣ် ပှၤသ့ၣ်ညါပှၤလၢ ပမ့ၢ်ပှၤလၢအဲၣ်လိာ်ကွံလိာ်သးအဃိန့ၣ် ပှၤခဲလၢာ်သ့ၣ်ညါပှၤလၢပမ့ၢ်ခရံာ်ပျဲၢ်ဘီၣ်. ကစၢ်ယ့ၣ်ၡူးခရံာ်တဲဘၣ်အပျဲၢ်ဘီၣ်လၢ ကသ့ၣ်ညါသုလၢသုမ့ၢ်ယပျဲၢ်ယဘီၣ်. ပဝဲပှၤခရံာ်ဖိကဒဲကဒဲမ့ၢ်တအဲၣ်လိာ်အသးဘၣ်န့ၣ် ပှၤတသ့ၣ်ညါပှၤလၢပမ့ၢ်ခရံာ်အပျဲၢ်အဘီၣ်ဘၣ်. ပှၤကသ့ၣ်ညါပှၤဒၣ်လၢတၢ်အဂၤတမံၤမံၤလီၤ. အဃိန့ၣ် တၢ်အိၣ်ဖှိၣ်ဖိကဒဲကဒဲ ကဘၣ်အဲၣ်လိာ်ကွံလိာ်အသး အဝဲအံၤမ့ၢ်စ့ၢ်ကီးမူဒါတခါ. ပသ့ၣ်ညါလံ ပကမၤထွဲအဂီၢ်န့ၣ် တဘျီဘျီကီဝဲလီၤ. တဲဒၣ်ပမ့ၢ်အိၣ်မူထွဲဒ်တၢ်အဲၣ်တၢ်ကွံအလံာ်စီဆှံအဆၢန့ၣ် တၢ်အိၣ်ဖှိၣ်ကအိၣ်ဆူၣ်အိၣ်ချ့ဒိၣ်ထီၣ်ထီထီၣ်ဝဲလီၤ. ပမ့ၢ်ကွၢ်လံာ် 1 ကရံၣ်သူး အဆၢဒိၣ် 13 န့ၣ် ပမ့ၢ်အိၣ်မူထွဲအိၣ်ဖှိၣ်လၢပအိၣ်လၢအပူၤအံၤန့ၣ် ကမူထီၣ်ဂဲၤထီၣ်ကဒိၣ်ထီၣ်ထီထီၣ်, ကလၢထီၣ်ပှဲၤထီၣ်ဝဲ တဆီဘၣ်တဆီကွ့ၢ်ကွ့ၢ်လီၤ. ဖဲအံၤန့ၣ်တဲဝဲဒၣ်ဒ်လဲၣ်, တၢ်အဲၣ်တၢ်ကွံဝံသးစူၤတၢ်မၤဂ့ၤတၢ်, တၢ်အဲၣ်တၢ်ကွံတသးကါတၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤပူၤဘၣ်, သးခုဝဲလၢတၢ်မ့ၢ်တၢ်တီအပူၤ, ဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. ခီပညီတၢ်အိၣ်ဖှိၣ်ဖိကိးဒ်နီၢ်ဂၤဒဲး အံၤ ပမ့ၢ်အိၣ်ဒီးတၢ်သကဲာ်ပဝးဒ်အံၤန့ၣ် တၢ်အိၣ်ဖှိၣ်အံၤန့ၣ် ကတဲဒၣ်ကဒိၣ်ထီၣ်ထီထီၣ် ကအိၣ်ဆူၣ်အိၣ်ချ့ ကအိၣ်ဂံၢ် ကဒိၣ်ထီၣ်လၢသူၣ်လၢသး အဂံၢ်ဘါလၢသူၣ်လၢသးတဖၣ်န့ၣ် ကအိၣ်ဝဲဒၣ်န့ၣ်လီၤ. ထဲတမံၤလၢပကဘၣ်မၤထွဲအီၤန့ၣ်လီၤ. တၢ်အိၣ်ဖှိၣ်ဖိန့ၣ် မ့ၢ်ပှၤလၢအဟူးဂဲၤလၢတၢ်အိၣ်ဖှိၣ်ပူၤန့ၣ်လီၤ. ဒ်ပတဲမုၢ်ကၢၢ်အသိးန့ၣ် ပတၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပမူပဒါ ဒီးပကဘၣ်ဟူးဘၣ်ဂဲၤလၢတၢ်အိၣ်ဖှိၣ်ပူၤလီၤ. ပကဘၣ်ဒုးအိၣ်ထီၣ်တၢ်ဟူးတၢ်ဂဲၤလီၤ. ပသ့ၣ်ညါလံ ပမ့ၢ်တမၤအီၤ ခီန့ၣ် ကအိၣ်ဒၣ်အတၢ်ဒ်န့ၣ်လီၤ. နာ်က့ပသ့ၣ်ညါလံ ပမ့ၢ်မၤထွဲအီၤန့ၣ် တၢ်အိၣ်ဖှိၣ်အံၤန့ၣ် ကဟူးထီၣ်ဂဲၤထီၣ်ဝဲဒီး အဂံၢ်အဘါကဆူၣ်ထီၣ်ဝဲ ကမူထီၣ်ဂဲၤထီၣ်လီၤ. တၢ်အိၣ်ဖှိၣ်ဖိလၢအဟူးဂဲၤ တၢ်အိၣ်ဖှိၣ်ဖိန့ၣ် မ့ၢ်ပှၤလၢအဟူးဂဲၤလၢတၢ်အိၣ်ဖှိၣ်ပူၤန့ၣ်လီၤ. တဲဒၣ်ထီၣ်ဘူၣ်ထူဘါယွၤ ကိးဆၢကတီၢ်ဒဲး ပမၤတၢ်အဂၤတသ့ဘၣ်ဆၣ်သနာ်က့ ပဘူၣ်ထူဘါယွၤကိးဆၢကတီၢ်ဒဲး, ထဲဒၣ်မ့ၢ်တချုးဘၣ်န့ၣ် အိၣ်ဘှံးနံၤန့ၣ် အိၣ်ဘှံးနံၤမ့ၢ်ဂ့ၤ နွံဖးဖီမ့ၢ်ဂ့ၤ, အဝဲန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်ဖိသ့ၣ် န့ၣ် ပကတဲလၢပတၢ်သ့တၢ်လၢ်တအိၣ်ဘၣ် ပတၢ်သ့ၣ်ညါနၢ်ပၢၢ်တအိၣ်ဘၣ် ဆးသနာ်က့န့ၣ် ပဟဲထီၣ်ဘါယွၤသ့ လၢပမၤသ့ ဘူၣ်ထီၣ်ဘါထီၣ်ယွၤကိးဆၢကတီၢ်ဒဲး မ့ၢ်ဝဲဒၣ်ပမူပဒါ တမ့ၢ်ဝဲဒၣ်တၢ်မၢဆူၣ်ဘၣ် မ့ၢ်တၢ်တခါလၢပမူပဒါ ဘၣ်မနုၤလဲၣ် တုၤမ့ၢ်ပနုာ်လီၤလၢ company ပူၤ ပမၤတၢ်လံန့ၣ် ဘၣ်လဲၤတၢ်မၤကိးနံၤဒဲးလီၤ. 8 နၣ်ရံၣ်တုၤလၢ 4 နၣ်ရံၣ်န့ၣ် တၢ်မၤအဆၢကတီၢ်နဘၣ်မၤလီၤ. အဃိန့ၣ် တုၤမ့ၢ်နကဲထီၣ်ပှၤခရံာ်ဖိန့ၣ် တၢ်ဘါအဆၢကတီၢ်န့ၣ် မ့ၢ်နမူဒါလၢနဘၣ်မၤအီၤလီၤ. အဃိန့ၣ် အါတက့ၢ်အီၤဒုး ပတသ့ၣ်ညါဘၣ်ဒီး မ့မ့ၢ်လၢကစၢ်ယွၤအဂီၢ်ဃီဒုးဒီး ပဟဲမ့ၢ်ကဲမး ပဟဲလီၤ ပကဲဘၣ်ပအိၣ်လီၤ. မ့မ့ၢ်လၢပကစၢ်ဂီၢ်ဒုး လဲၤကဲအီၤဘၣ်လဲၤ လဲၤတကဲအီၤဘၣ်လဲၤလီၤ. ခိၣ်မ့ၢ်ဆါတစဲးတမှဲၤ ခီၣ်မ့ၢ်ဆါတစဲးတမှဲၤ ဘၣ်အီလီၤကသံၣ်ဒီးဘၣ်လဲၤလီၤ. ဒီးခံခါတခါန့ၣ် တဲဒၣ်ဟ့ၣ်မၤဘူၣ်မၤတီၢ်လၢတၢ်သူၣ်ခုသးခု, တၢ်မၤဘူၣ်မၤတီၢ်န့ၣ် ပဘၣ်မၤဘူၣ်အီၤလၢတၢ်သူၣ်ခုသးခုပူၤလီၤ. တဘၣ်မ့ၢ်လၢတၢ်မၢဆူၣ်ဘၣ်, တဘၣ်မ့ၢ်လၢတၢ်ဃ့န့ၢ်ဆူၣ်ဘၣ်. တဘျီတခီၣ်အဝဲမ့ၢ်တၢ်တခါလၢပတၢ်ဟူးတၢ်ဂဲၤလၢတၢ်အိၣ်ဖှိၣ်ပူၤန့ၣ် ပဘၣ်ဘါယွၤ ပဘၣ်မၤဘူၣ်တၢ် ပဘၣ်မၤအီၤလၢတၢ်သူၣ်ခုသးခုအပူၤ, ပဘၣ်မၤအီၤလၢတၢ်နၢ်ပၢၢ်နၢ်ပၢၢ်အပူၤ, ဒီးပဘၣ်မၤသကိးတၢ်လၢတၢ်ဃူတၢ်ဖိးလၢတၢ်သးခုအပူၤ. လၢတၢ်အိၣ်ဖှိၣ်ပူၤန့ၣ် တမ့ၢ်ထဲနဘါယွၤဒီးနမၤဘူၣ်တၢ်ဒီးဝံၤဘၣ်. တၢ်အိၣ်ဖှိၣ်အတၢ်မၤ Christmas န့ၣ် နဟ့ၣ်ထဲတၢ်မၤဘူၣ်ဒီး နလဲၤဘါယွၤန့ၣ် တလၢပှဲၤဒံးဘၣ်. ပှၤလဲၤဖီတၢ်ကဘၣ်အိၣ်, ပှၤလဲၤဒိးလီၤထီၣ်ညၣ်ကဘၣ်အိၣ်, ပှၤလဲၤသွဲၣ်လီၤပသဲသးကဘၣ်အိၣ် နဟ့ၣ်လီၤစ့ဒီးတကဲထီၣ်ကသူဘၣ်, နပှ့ၤထီၣ်န့ၢ်နာ်က့န့ၣ် နအီၣ်ဒီဒုဒုတသ့ဘၣ်. အဃိန့ၣ် နကဘၣ်မၤသကိး, မၤသကိးန့ၣ် မၤလၢတၢ်သူၣ်ခုသးခုအပူၤ. ဆူမဲာ်ညါတခါတဲဒၣ် ပှၤကိးဂၤဒဲးကြၢးအိၣ်ဒီးမူဒါလၢတၢ်အိၣ်ဖှိၣ်ပူၤလီၤ. တၢ်အိၣ်ဖှိၣ်ဖိကိးဂၤဒဲးန့ၣ် အအိၣ်ဒီးအမူဒါလီၤ, ကြၢးအိၣ်ဒီးအမူဒါလီၤ. ခီပညီဒ်သိးပနီၢ်ခိတဂၤအံၤန့ၣ် ပစုပခီၣ်ပမဲာ်သးပခိၣ်ဆူၣ် ပနၢ်ကုပစုမုၢ်ပစုမ့ၢ်ဒၣ်လဲာ်န့ၣ် အဘၣ်မၤတၢ်ခဲလၢာ်လီၤ. မ့ၢ်တမၤတၢ်တခါန့ၣ် တလၢပှဲၤဘၣ်. အဃိန့ၣ် လၢခရံာ်အနီၢ်ခိပူၤန့ၣ် က့ၢ်ဂီၤခဲလၢာ်န့ၣ် ကဘၣ်မၤတၢ်. အဃိန့ၣ် တၢ်အိၣ်ဖှိၣ်ဖိကိးဂၤဒဲးန့ၣ် အိၣ်ဒီးအမူဒါန့ၣ်လီၤ. အမူဒါလၢပှၤကထံၣ်အီၤကအိၣ်ဝဲ, အဒိဒ်သိးတၢ်အိၣ်ဖှိၣ်သရၣ်ဒုဒီးဘၣ်ထီၣ်လၢစ့ၣ်ဖီခိၣ်ဘၣ်စံၣ်တဲၤတဲလီၤပှၤကထံၣ်အီၤ. နာ်က့န့ၣ် မူဒါလၢပှၤမၤတၢ်လၢဖီတၢ်လၢတၢ်လီၢ်ခံပှၤတထံၣ်အီၤဘၣ်နာ်က့န့ၣ် ဖဲပှၤဘါယွၤဝံၤအဆၢကတီၢ်န့ၣ် အဝဲသ့ၣ်တဖၣ် တၢ်လၢအမၤဝဲတဖျါဘၣ်ဆၣ်သနာ်က့န့ၣ် ခီပညီအသူအသးဟီဒုကဘၣ်ဖျါဝဲ တဲဒၣ် ကြၢးအိၣ်ဒီးမူဒါလၢတၢ်အိၣ်ဖှိၣ်ပူၤကိးဂၤဒဲး. အဃိန့ၣ် အဝဲတၢ်ဂ့ၢ်တၢတထံၣ်လၢယကမ့ၢ်တၢ်အိၣ်ဖှိၣ်ဖိလၢအဟူးအဂဲၤန့ၣ် အဝဲမ့ၢ်ဝဲဒၣ် တၢ်သ့ၣ်တဖၣ်လၢပကြၢးဟူးဂဲၤဒီးဖံးသကိးမၤသကိးဆိကမိၣ် အဃိန့ၣ် တၢ်သံကွၢ်လၢပကအိၣ်ဖဲ ပကသံကွၢ် ပကကွၢ်သကိး ပကဆိကမိၣ်သကိး တဲဒၣ်တၢ်အိၣ်ဖှိၣ်မ့ၢ်တဒိၣ်ထီၣ်ဘၣ်န့ၣ် နထံၣ်လၢတၢ်ဂ့ၢ်ကီမနုၤသ့ၣ်တဖၣ်အဃိလဲၣ်. တၢ်အိၣ်ဖှိၣ်လၢပအိၣ်လၢအပူၤအံၤန့ၣ် တနံၣ်ခံနံၣ်သၢနံၣ်န့ၣ် တၢ်လီၤဆီကဘၣ်အိၣ်ဝဲ တၢ်ဒိၣ်ထီၣ်ထီထီၣ်ကဘၣ်အိၣ်ဝဲ အမ့ၢ်တဒိၣ်ထီၣ်ဘၣ်န့ၣ် နထံၣ်လၢတၢ်ကီတၢ်ခဲမနုၤအိၣ်လဲၣ်. တၢ်ကီတၢ်ခဲကဘၣ်အိၣ်တမံၤမံၤလံ. ပှၤကညီတဂၤလၢမ့ၢ်တဒိၣ်ထီၣ်ဘၣ်န့ၣ် အတၢ်ဂ့ၢ်ကီကဘၣ်အိၣ်လီၤ. ကဘၣ်ဆိးက့တမံၤမံၤ အတၢ်ဆါကဘၣ်အိၣ်တမံၤမံၤ တဲဒၣ်တၢ်ဒိၣ်ထီၣ်လၢနီၢ်ခိ တၢ်ဒိၣ်ထီၣ်လၢနီၢ်သး မ့ၢ်တၢ်အိၣ်ဖှိၣ်ဖိတဖၣ်တမၤတၢ်ဘၣ်လီၢ်ဘၣ်စးဘၣ်ခီ အဒိန့ၣ် တၢ်ဒိၣ်ထီၣ်လၢ နတူၢ်ဘၣ်လၢနသူနတၢ်လၢ်လၢနကမၤဒိၣ်ထီၣ်နတၢ်အိၣ်ဖှိၣ်ကစီဒီစ့ၢ်ကီးဧါ. ခီပညီတၢ်လၢ်လၢကစၢ်ယွၤဟ့ၣ်နၤန့ၣ် နကစၢ်ဒၣ်ဝဲဆိကမိၣ်လီၤသး နပလၢၢ်ဘၣ်လၢနသူအီၤလၢတၢ်အိၣ်ဖှိၣ်အဂီၢ်ကစီဒီလံဧါ. ဒီးခီပညီပဝဲလၢအသူတ့ၢ်လံသ့ၣ်တဖၣ်န့ၣ် ဘၣ်မနုၤအဃိလၢပသူပတၢ်လၢ်လဲၣ်, ဘၣ်မနုၤအဃိလၢပမၤတၢ်လဲၣ်. မ့တမ့ၢ်ပှၤလၢအတမၤဒံး ဘၣ်မနုၤအဃိလၢတမၤဘၣ်လဲၣ်. ပကဆိကမိၣ်စ့ၢ်ကီး အဝဲန့ၣ်ပသ့ၣ်ညါလီၤ. ပှၤလၢအမၤတ့ၢ်သ့ၣ်တဖၣ်န့ၣ် မၤလၢတၢ်သူၣ်ခုသးခုလီၤ. နာ်က့ပှၤလၢအတမၤဒံးသ့ၣ်တဖၣ်န့ၣ် အိၣ်ဝဲလီၤ. ဒ်န့ၣ်အသိးပှၤလၢအတမၤသ့ၣ်တဖၣ်န့ၣ် ဘၣ်မနုၤအဃိတမၤဝဲလဲၣ်. အဝဲန့ၣ်ဒီးပကစၢ်ဆိကမိၣ် ပဲာ်ထံနီၤဖးက့ၤသ့လီၤ. ဒီးပမ့ၢ်ကွၢ်ဆိကမိၣ်က့ၤ ခဲအံၤန့ၣ် ကစၢ်ယွၤဟ့ၣ်နၤနီၢ်သးအတၢ်ဟ့ၣ်မနုၤတဖၣ်လဲၣ်. Spiritual gift န့ၣ် သးအတၢ်ဟ့ၣ်, နအိၣ်ဒီးနီၢ်သးအတၢ်ဟ့ၣ်မနုၤတဖၣ်လဲၣ်. ဆိကမိၣ်ကွၢ်, နမ့ၢ်ဆိးကါအီၤလၢတၢ်အိၣ်ဖှိၣ်, မ့ၢ်အီၤလၢတၢ်အိၣ်ဖှိၣ်ပူၤကစီဒီလံဧါ. ကစၢ်ယွၤဟ့ၣ်နၤတၢ်မနုၤလဲၣ်. အဒိသးအတၢ်သးခွံဖျၢၣ်န့ၣ်, တၢ်အဲၣ်တၢ်ကွံ တၢ်သူၣ်ခုသးခု တၢ်ဝံသးစူၤ တၢ်ဆီၣ်လီၤသးသ့ၣ်တဖၣ်န့ၣ်, အဝဲန့ၣ်မ့ၢ် တၢ်ဟ့ၣ်သ့ၣ်တဖၣ်န့ၣ် လၢမ့ၢ်ဝဲဒၣ်ဝံ ပှၤစံၣ်တဲၤတဲလီၤတၢ် ပှၤကတိၤတၢ် ပှၤမၤစၢၤတၢ် ပှၤမၤဘူၣ်တၢ်သ့ၣ်တဖၣ်န့ၣ်, ကစၢ်ယွၤဟ့ၣ်ပှၤန့ၣ် အိၣ်ကိးဂၤဒဲးလီၤ. တဂၤတမံၤတဂၤတမျိုးန့ၣ်, အဃိန့ၣ် မ့ၢ်နဆိးကါနတၢ်ဟ့ၣ်သ့ၣ်တဖၣ်န့ၣ်လၢတၢ်အိၣ်ဖှိၣ်ပူၤလံဧါ. အဃိန့ၣ် နမ့ၢ်တသ့ၣ်ညါနတၢ်ဟ့ၣ်န့ၣ် လၢကစၢ်ယွၤဟ့ၣ်နၤဘၣ်ခီန့ၣ်, နမ့ၢ်အဲၣ်ဒိးသ့ၣ်, မ့ၢ်နအဲၣ်ဒိးသ့ၣ်ညါကစီဒီ, ပဝဲတနီၤနီၤ ပတသ့ၣ်ညါဘၣ် တၢ်အိၣ်ဖှိၣ်ပူၤ ပကဲထီၣ်ပှၤခရံာ်ဖိလံ ကစၢ်ယွၤဟ့ၣ်သါပှၤသးအတၢ်ဟ့ၣ်မနုၤသ့ၣ်တဖၣ်လဲၣ် ပတသ့ၣ်ညါဘၣ်အဃိန့ၣ်, ပမ့ၢ်အဲၣ်ဒိးသ့ၣ်ညါန့ၣ် ပကဘၣ်ဃုသ့ၣ်ညါစ့ၢ်ကီး. ယအိၣ်ဒီးတၢ်ဟးမနုၤတဖၣ်လဲၣ်, ယတၢ်လၢ်သ့ၣ်တဖၣ်အံၤ ယသူအီၤကသ့လၢတၢ်အိၣ်ဖှိၣ်ပူၤလၢကျဲဒ်လဲၣ်. ပမ့ၢ်ဆိကမိၣ်ဒီး ကစၢ်ယွၤကဒုးသ့ၣ်ညါပှၤလီၤ. ပမ့ၢ်မံနီၤလၢပလီၢ်ပဆိကမိၣ်ပှၤယၤအံၤ ယအဲၣ်ဒိးမၤတၢ်လၢတၢ်အိၣ်ဖှိၣ်ပူၤလီၤ. နာ်က့န့ၣ် ယသးဝံၣ်တၢ်တသ့ဘၣ်, ယဒ့တၢ်တသ့ဘၣ်, ယဖီတၢ်တသ့ဘၣ်. နာ်က့န့ၣ် ယတၢ်ဟ့ၣ်မနုၤအဂၤအိၣ်လဲၣ် လၢယကမၤအီၤန့ၣ် ပဆိကမိၣ်ထီၣ်ကွၢ်, ကအိၣ်တမံၤလၢပမၤအီၤသ့ဝဲဒၣ်န့ၣ်လီၤ. ပမ့ၢ်အဲၣ်ဒိးသူအီၤသပှၢ်တၢၢ်န့ၣ် ကစၢ်ယွၤကဒုးသ့ၣ်ညါပှၤဒီး ပမ့ၢ်သူအီၤဒီးကကဲဘျုးလီၤ. လၢယမံၤပှၢ်သဝီလၢကဲခိၣ်မုၢ်ဒၢန့ၣ်, ယယီၤဖးအကျါတဂၤန့ၣ် အဝဲဒၣ် အဆိးက့ဟးဂီၤ, အခိၣ်နူာ်အီၤဒုဒီး မၤသးအဝဲတထီၣ်ဘးကဲဆီဘၣ်, အက့ၢ်အဂီၤဒုဂ့ၤလီၤ. နာ်က့န့ၣ် အဝဲလၢတၢ်အိၣ်ဖှိၣ်ပူၤန့ၣ် အဒိးဘျၢထံဝံၤလံ, နာ်က့ဒီး အတၢ်ဆိကမိၣ်အတတုၤထီၣ်ဒီးပှၤခဲလၢာ်ဒီး မၤဖဲအလဲၤ အတၢ်ဆိကမိၣ်ဘၣ်ဝဲန့ၣ်, နာ်က့န့ၣ် အဝဲအမူဒါလၢပှၤဟ့ၣ်အီၤလၢ ဘၣ်ဒိဒၢလွဲ ပှၤမ့ၢ်တဲအီၤ 3 နၣ်ရံၣ်, ခီပညီမုၢ်ထူၣ်န့ၣ် 11 နၣ်ရံၣ်, ဟါခီန့ၣ် 3 နၣ်ရံၣ်, အဝဲမၤဝဲသ့ဝဲန့ၣ်ဒီး ဒိဝဲပိာ်မးလီၤ. ခီပညီ တၢ်အဂၤန့ၣ်မၤဝဲတသ့ဘၣ်, ဖီတၢ်တသ့ဘၣ်, မၤတၢ်ဂၤတသ့ဘၣ်, နာ်က့န့ၣ် အဝဲဒိဒၢလွဲသ့, ဒိဒၢလွဲသ့ဒီး အဝဲနၣ်ရံၣ်တချုးဘၣ်န့ၣ် လဲၤဆ့ၣ်နီၤခိးဃာ်ဖဲဒၢလွဲခီၣ်ထံးဒီးဒိဝဲလီၤ. နၣ်ရံၣ်မ့ၢ်ဘၣ်ဒီးဒိလီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ပှၤဒ်သိးအံၤမး တၢ်လၢ်မ့ၢ်အိၣ်လၢမၤဝဲလၢတၢ်အိၣ်ဖှိၣ်ပူၤသ့န့ၣ် ပဝဲလၢ အဘၣ်လီၢ်ဘၣ်စးလၢလၢပှဲၤပှဲၤန့ၣ် ပမၤကသ့ဒီဒူၣ်လီၤ. ဒီးအဂၤတခါန့ၣ် တဲဒၣ် နကဟ့ၣ်ဂံၢ်ဟ့ၣ်ဘါတၢ်အိၣ်ဖှိၣ်ဖိအဂၤတဖၣ်လၢကသူအတၢ်သ့တၢ်လၢ်လၢတၢ်အိၣ်ဖှိၣ်ပူၤန့ၣ်ဒ်လဲၣ်. ခီပညီ နနထံၣ်လံ, နသူလံ, နတၢ်လၢ်လံ, နထံၣ်စ့ၢ်ကီး ပှၤတဂၤအံၤအိၣ်ဒီးအတၢ်လၢ်, အဃိန့ၣ် နကလဲၤဟ့ၣ်ဂံၢ်ဟ့ၣ်ဘါဒ်သိးကသူဝဲလၢတၢ်အိၣ်ဖှိၣ်ပူၤန့ၣ် နကလဲၤဟ့ၣ်ဂံၢ်ဟ့ၣ်ဘါဒ်လဲၣ်. နဆိကမိၣ်ဘၣ်မနုၤအဃိလၢ တၢ်အိၣ်ဖှိၣ်ဖိအဂၤတနီၤန့ၣ် တၢ်အိၣ်ဖှိၣ်ဖိအဂၤ မ့ၢ်သူဝဲခဲလၢာ်န့ၣ် တၢ်ဒိၣ်ထီၣ်ထီထီၣ်ကွံာ်ဝဲလီၤ. ဘၣ်ဆၣ်နာ်က့န့ၣ် အါတက့ၢ်န့ၣ် အါကတၢၢ်န့ၣ် မျးကယၤ 50 လီၤ. ပှၤလၢအဂၤ 50 န့ၣ် တသူဒံးဘၣ်. အဃိန့ၣ် ဒ်သိးကသူဝဲမျးကယၤပှဲၤပှဲၤအဂီၢ်န့ၣ် တၢ်အိၣ်ဖှိၣ်ဖိမျးကယၤပှဲၤပှဲၤ ကဒိးသူလီၤအတၢ်သ့တၢ်လၢ်အဂီၢ်န့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤ. တဲဒၣ်တၢ်အဲၣ်အလံာ်စီဆှံအဆၢ 1 ကရံၣ်သူး 13 အံၤန့ၣ် ဘၣ်ထွဲဒီးတၢ်အိၣ်ဖှိၣ်ဖိဒ်လဲၣ်. ပသ့ၣ်ညါလီၤ တၢ်အိၣ်ဖှိၣ်ဖိန့ၣ် ဘၣ်အဲၣ်လိာ်ကွံလိာ်သးလီၤ. နာ်က့န့ၣ် အါစုအါဘျီလၢတၢ်အိၣ်ဖှိၣ်ပူၤန့ၣ် တၢ်ကဆံကဆှဲအိၣ်ဝဲတၢ် မ့ၢ်ပိာ်ထွဲကစၢ်ယွၤ လံာ်စီဆှံအတၢ်မ့ၢ်တၢ်တီ ကစၢ်ယွၤအတၢ်ဟံးစုနဲၣ်ကျဲန့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံလီၤ. လၢနအဲၣ်လိာ်ကွံလိာ်သးကကဲဝဲဒ်နဘၣ်ပျၢ်လိာ်သးတၢ်ကမၣ်မၤစၢၤလိာ်သး အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်အဲၣ်မ့ၢ်တအိၣ်ဘၣ်န့ၣ် တၢ်ကမၣ်အသးဒ်လဲၣ်. ပသ့ၣ်ညါလီၤ လၢတၢ်အိၣ်ဖှိၣ်ပူၤန့ၣ် တၢ်အဲၣ်မ့ၢ်တအိၣ်ဘၣ်ဒီး တၢ်ကီတၢ်ခဲအိၣ်လီၤ. တၢ်အဲၣ်မ့ၢ်အိၣ်န့ၣ် တၢ်ကမၤစ့ၢ်ကီးအသးဒ်လဲၣ်. တၢ်အဲၣ်တၢ်ကွံမ့ၢ်အိၣ်န့ၣ် ကမၤအသးဒ်လဲၣ် ပသ့ၣ်ညါလီၤ. တၢ်ကမူထီၣ်ဂဲၤထီၣ် ကဒိၣ်ထီၣ်ထီထီၣ် ကလဲၤထီၣ်လဲၤထီဝဲ ထံၣ်န့ၣ် တဲဒၣ်နအဲၣ်နတၢ်အိၣ်ဖှိၣ်ဒီးပှၤလၢအိၣ်လၢတၢ်အိၣ်ဖှိၣ်ပူၤတဖၣ်ကစီဒီဧါ. တၢ်အိၣ်ဖှိၣ်လၢအမ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်လၢပအိၣ်လၢအပူၤန့ၣ် ပအဲၣ်အီၤကစီဒီဧါ. ပစံးလၢပအဲၣ်ကစၢ်ခရံာ်လီၤ. ခရံာ်အတၢ်အိၣ်ဖှိၣ်န့ၣ်မ့ၢ်ပအဲၣ်အီၤကစီဒီဧါ. ဒ်န့ၣ်အသိးပှၤလၢအိၣ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ် ပအဲၣ်အီၤကစီဒီဧါ. မ့မ့ၢ်တၢ်အိၣ်ဖှိၣ်သးပှၢ်သ့ၣ်တဖၣ် တၢ်အိၣ်ဖှိၣ်သုးက့သးပှၢ်သ့ၣ်တဖၣ်ဒ်ဒီးပကအဲၣ်လီၤ. နာ်က့န့ၣ် ပမ့မ့ၢ်တၢ်အိၣ်ဖှိၣ်ဖိ ယိယိဖိတဂၤန့ၣ် မ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အဲၣ်လိာ်ကွံလိာ်အသးခဲလၢာ်ကစီဒီဧါ. ယဆိကမိၣ်ခဲလၢာ်ဒ် တအဲၣ်လိာ်ကွံလိာ်သးကိးဂၤဒဲးဘၣ်. အိၣ်အဂၤမ့ၢ်စှၤဒုးဘၣ်သ့ၣ်သ့ၣ် ကအဲၣ်ခဲလၢာ်သ့ၣ်သ့ၣ်, အဂၤမ့ၢ်အါဒုး အဝဲမ့ၢ်တဘျးတဂၤဘျးတဂၤလီၤ. နာ်က့န့ၣ် ခီပညီတၢ်အဲၣ်တၢ်ကွံန့ၣ် ကဘၣ်အိၣ်ဝဲ, မ့ၢ်တၢ်အဲၣ်အဝဲအံၤန့ၣ် ဆီၣ်တခူထီၣ်, လၢထံၣ်ဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်အဲၣ်လိာ်ကွံလိာ်သးအဃိန့ၣ် အဝဲဆီၣ်တခူထီၣ်လၢနကမၤတၢ်လၢတၢ်အိၣ်ဖှိၣ်ပူၤ, ဟ့ၣ်ဂံၢ်ဟ့ၣ်ဘါဘါထုကဖၣ် ကစီဒီဧါ. မ့ၢ်တဆီၣ်တခူနီၢ်နၤဘၣ်ခီ တၢ်အဝဲအံၤန့ၣ် နကအိၣ်လၢတၢ်အဲၣ်သ့ဒံးဘၣ်. ဆူမဲာ်ညါတထံၣ်န့ၣ် တဲဒၣ်တၢ်ကမၤအသးဒ်လဲၣ်, ဖဲတၢ်အိၣ်ဖှိၣ်ဖိသ့ၣ်တဖၣ် ဟ့ၣ်တၢ်ကိးဂၤ မၤသကိးတၢ်ကိးဂၤလၢတၢ်အိၣ်ဖှိၣ်ပူၤန့ၣ်, ဒ်သိးတၢ်အဝဲန့ၣ်ကမၤအသးန့ၣ် လိၣ်တၢ်မနုၤလဲၣ်. ခီဖျိတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် မ့ၢ်ဟ့ၣ်လီၤအတၢ်သ့တၢ်လၢ် မ့ၢ်မၤသကိးတၢ် ကိးဂၤဒဲးန့ၣ် တၢ်အိၣ်ဖှိၣ်အံၤန့ၣ် ကမၤအသးဒ်လဲၣ်. လၢတၢ်န့ၣ်အဃိန့ၣ် ပအဲၣ်ဒိးဒ်အံၤလီၤ. နာ်က့န့ၣ် ဒ်သိးကကဲထီၣ်ဒ်သိးအံၤ တၢ်အိၣ်ဖှိၣ်ဖိကမၤသကိးတၢ်ကိးဂၤဒဲး ကအဲၣ်လိာ်ကွံလိာ်သးကိးဂၤဒဲးန့ၣ် ပကဘၣ်မၤဒ်လဲၣ်. တၢ်မနုၤတဖၣ်လိၣ်ဝဲလဲၣ်. အဝဲန့ၣ်ဟီဒ်ဒီး တၢ်လၢအလိၣ်ဝဲန့ၣ် ပဘၣ်မၤလိကစၢ်ယွၤကလုၢ်ကထါဒီး ပဘၣ်ပျဲကစၢ်ယွၤကလုၢ်ကထါမူ ပသ့ၣ်ညါလၢပခိၣ်နူာ်ပူၤလံ နာ်က့ မ့ၢ်တမူထီၣ်လၢပပူၤန့ၣ် ပပာ်ဖျါထီၣ်တန့ၢ်ဘၣ်. ပာ်ဖျါထီၣ်မ့ၢ်တန့ၢ်ဒီး တၢ်သ့ၣ်တဖၣ်ကဲထီၣ်သးတသ့ဘၣ်. အဝဲဒၣ်အကတၢၢ်တထံၣ်တဲဒၣ် မ့ၢ်နသးအိၣ်သံကွၢ်တၢ်သံကွၢ်လၢ ဒ်သိးယကမၤစၢၤယတၢ်အိၣ်ဖှိၣ်ကသ့အဂ့ၤကတၢၢ်န့ၣ် ယကဘၣ်မၤဒ်လဲၣ်. ခီပညီ ယအဲၣ်ဒိးမၤတၢ်လၢတၢ်အိၣ်ဖှိၣ်ပူၤလီၤ. ယလဲၤသံကွၢ် ယကလဲၤသံကွၢ်ယတၢ်အိၣ်ဖှိၣ်ခိၣ်နၢ်, ယကလဲၤသံကွၢ်ယတၢ်အိၣ်ဖှိၣ်သရၣ်, ယကမၤစၢၤတၢ်လၢတၢ်အိၣ်ဖှိၣ်ပူၤလီၤ. ယကဘၣ်မၤတၢ်မနုၤလဲၣ်. ပမ့ၢ်အဲၣ်ဒိးမၤသပှၢ်တၢၢ်န့ၣ် ပမ့ၢ်တသ့ၣ်ညါန့ၣ် ပလဲၤသံကွၢ်အီၤသ့လီၤ. တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ကတဲပၠးပှၤ ကဒုးနဲၣ်ပှၤတၢ်လီၢ်လၢပကဘၣ်မၤအီၤန့ၣ် အဝဲမ့ၢ်ဝဲဒၣ်တၢ်ဂ့ၢ်တၢတထံၣ် လၢပတဲသကိး လၢ ယကမ့ၢ်တၢ်အိၣ်ဖှိၣ်ဖိလၢအဟူးဂဲၤန့ၣ် ပတဲသကိးတၢတထံၣ်ဒီး အဝဲဒၣ်တၢ်ဂ့ၢ်တၢတထံၣ်ဒုးဝံၤလံ. နာ်က့န့ၣ် အဲၣ်ဒိး တၢ်အဲၣ်ဒိးတဲဒၣ်ဝဲမ့ၢ် သးပှၢ် တအိၣ်ဘၣ်, ရှဲလီၤ, ရှဲလီၤနီၤ.